စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. တနၤညါအံၤန့ၣ် ပမံတစဲးစဲး, ပပၢၢ်ထီၣ်တစဲးစဲး, ဒီးပမၤပသးပမဲာ်မူလံမူကွၢ်, ယဂဲၤဆၢထၢၣ်ဒီး သးကူထီၣ် ဘောင်းဘီ တဘ့ၣ်, ယဆှၢထီၣ် ယကူဘၣ်လၢ ဘောင်းဘီ, ယအဲၣ်ဒိးတုၤလၢတၢ်ချၢ ယဖီလီၤဖီလီၤ, ယ ဘောင်းဘီ တဘ့ၣ်အထၢၣ်ဖိအိၣ်လၢယလီၢ်ခံတခီ, အမဲာ်ညါအိၣ်လၢယချၢဃံ, ဒီးယဘၣ်က့ၤနုာ်, ဘၣ်မနုၤအဃိလဲၣ်န့ၣ် မနၤကၢၢ်န့ၣ် ယနီန့ၣ်အိၣ်တဆူၣ်ဘၣ်, ဒီးပသရၣ်ဒိၣ်လဲၤအိၣ်သကိးလၢ ဆေးရုံ, ဒီး အသွေးပေါင်, ဆီးချိုသွေးချိုန့ၣ် ထီၣ်ဝဲဒၣ် 550, သနာ်က့ဒီးလဲၤအိၣ်လၢတၢ်ဆါဟံၣ်ဒီးအတၢ်လီၤက့ၤ တစဲးတစဲးဒီးအိၣ် 280 န့ၣ် အဝဲအိၣ်ဝဲမုာ်ကစီဒီ, ဒီးပဟဲက့ၤလၢဟံၣ်, တုၤလၢပဟဲက့ၤဒီး ပသရၣ်ဒိၣ်ဘါစၢၤတၢ်ဝံၤ ပသရၣ်ဒိၣ်ဟဲက့ၤ, ဒီးသရၣ်ဒိၣ်တဲယၤ မါဧၢ, ညါဧၢ, နကအုၣ်နသးတစဲးသ့ဧါ, ယဲန့ၣ်နဂိၢ်ဒၣ်လီၤဂာ်လီၤချံးန့ၣ် ပှၤတလၢကွံာ်လီၤဒီးယၤထံကျါ, ပှၤမ့ၢ်ကွံာ်လီၤယၤဘျိးဆံးပဘၣ်န့ၣ်, ဒီးယအၢၣ်လီၤညီညီမ့ၢ်, ဒီးအုၣ်သးသ့ကစီဒီ ယတဲအီၤ ယကမၤလီၤ 10 မံးနံးလီၤ, အဝဲတဲ 15 မံးနံးဂီၢ်မး, ဒီးယဘၣ်ယိၣ်ကပျံၤဘၣ်ဖု ယကတဲတစဲး, ဒီးပဟဲက့ၤဒီးမုၢ်နၤခီ ပမံကဘၣ်နၣ်ရံၣ် 10 ဒီးပှၤဆဲးဖိန့ၣ် ဟဲကွၢ် အန့ၣ်နီၢ်ဒီး တဲဝဲတၢ်ဘှံးသးသးဒီး သးသးဆံးဒီး တဘျီဃီန့ၣ် အဖိမုၣ်နီၢ်မတူဒီး ဖိသီလ့ခံဂၤလဲၤလီၤ, လဲၤဒီး နီၢ်မတူဖိမုၣ်န့ၣ် မံဒီးယၤ, မံဒီးယၤဒီးတၢ်ကိၢ်ထီၣ်ကဒီး ကူအနါစ့ပ့ဒီးတၢ်ကိၢ်ထီၣ်, တၢ်ကိၢ်ထီၣ်ဒီးယမၤတဘၣ်ဧၢ, ဒီးယတဲအီၤ မံမံမံ တဲ ဖံဧၢ ယမိၢ်လဲၤဖဲလဲၣ်, နမိၢ်လဲၤလၢဖံလီၤအဲၣ်အိၣ် ယတဲအီၤ, ဒီးအဝဲမံဘၣ်သး, တၢ်နၣ်ရံၣ် 10 ဘၣ်လံန့ၣ် မံဘၣ်သးဒီး ယဲယဆိကမိၣ်လီၤ. တၢ်ခဲမုၢ်ဆ့ၣ်ကီး အမိၢ်မ့ၢ်တဟဲက့ၤဆိဆိန့ၣ် ယဟဲကချုးဂီၤ ယဟဲကသ့ဂီၤ, ယတၢ်ဆိကမိၣ်ဒၣ် ယဟဲသ့ဧါတသ့ဧါ ယဟဲအီၤဒ်အဲၣ်ဒိးဟဲကစီဒီ, ယအဲၣ်ဒိးဟဲသနာ်က့န့ၣ် လၢန့ၣ်ဟီန့ၣ် နီၢ်ဟီန့ၣ် အဖိမုၣ်ဒီးအဖိခွါမ့ၢ်တဟဲက့ၤန့ၣ် ပှၤအိၣ်စၢၤယလံၤမုၣ်တဂၤအံၤတအိၣ်ဘၣ်, အိၣ်အဖုတဂၤန့ၣ် ယုၢ်အ့ၣ်ဘၣ်ကဒီး, ယုၢ်အ့ၣ်ဘၣ်အီၤဒီးတၢ်ဆါ, အသးနါပှၢ် ယတဲအီၤဆါဒ်န့ၣ်လီၤ, ယဲန့ၣ်ဘၣ်ယၤဆါဒ်န့ၣ်လီၤ, အဝဲတဲဒ်လဲၣ်န့ၣ် နယသးတၢ်န့ၣ်ဆါဒိၣ်တစဲးဒီး ဆါလီၤဆီဒီး, ဒီးတၢ်ဆါဒိၣ်ထီၣ်လဲၤပျးလၢကသံၣ်သရၣ်, အမဲာ်ညါဖဲအံၤယအီတံၢ်လၢ်ပူၤတုၤလၢအချၢဃံ, ဒီးတဲဝဲ မ့ၢ်ပာ်ပှၤမ့ၢ်ဝးန့ၣ် ပသံ အဝဲတဲဒ်န့ၣ် ယတဲအီၤတသံဘၣ် ကသံၣ်သရၣ်န့ၣ် ယသံကွၢ်အီၤ ယတဲအီၤပသံန့ၣ် အဝဲတဲမတၤတဲနၤလဲၣ် ယတဲအီၤယတဲ ဒီးအဝဲတဲနတဲန့ၣ် တမ့ၢ်ဘၣ်, တၢ်ဆါဝဲန့ၣ် ပာ်ပှၤမ့ၢ်ဝးတဝီန့ၣ် အဃၣ်န့ၣ် အလိၣ်လီၤန့ၣ် အသဲးတၢ်အိၣ်ဒၣ် တုၤပာ်ပှၤမ့ၢ်ဝးတဝီန့ၣ် ပာ်နၤကယံာ်တလါခံလါသၢလါမး တမ့ၢ်လဲၤရူၤရူၤရူၤဝးနၤဘၣ်မး, ဆိုတော့ ပာ်နၤမ့ၢ်ဝးတဝီန့ၣ်သံဒီး ယတဲသ့ၣ်ညါသရၣ်ဒီး ဆရာ ကျွန်မမသိဘူး လူများပြောတယ် တပတ်မိပြီဆိုလို့ရှိရင် သေတယ်တဲ့ ဘယ်သူပြောလဲတဲ့ ကျွန်မပြောတယ် ယတဲအီၤဒ်န့ၣ် အဝဲတဲ တသံဘၣ် ဒီးယတဲပျး ယဝဲၢ်ဂ့ၤလးထူပၢ်န့ၣ် တသံဘၣ် ယတဲ တသံန့ၣ်တူၢ်တပှဲၤဘၣ် ဒီးအိၣ်ဒၣ်ဝဲတဲဒီး ယတၢ်ဆါဝဲန့ၣ်အိၣ်ဒၣ်လၢ ယမၤန့ၢ်လၢနအိၣ်လီၤ နဟဲက့ၤအိၣ်ဒီးယၤန့ၣ် တၢ်ဆါဘၣ်ယၤဒ်န့ၣ် ယမၤတကဲဘၣ်တဲကဒီးယၤ ယတဲအီၤ ယတၢ်ဆါန့ၣ်ဘၣ်လၢမုၢ်ဂၤနံၤ ယတဲအီၤ အခဲအံၤန့ၣ်လၢတနံၤညါအံၤန့ၣ် တမ့ၢ်ယတၢ်ဆါဘၣ် နကစၢ်တၢ်ဆါ တဲဝဲတမ့ၢ်ဘၣ်မး နဟဲက့ၤဒၣ်ခါန့ၣ်နဆါမး ယတဲအီၤ ယဘၣ်ခါန့ၣ် ယဆါယဟဲက့ၤအိၣ်လၢဝ့ၢ်တကူၣ် ယအိၣ်လၢပသံ ယဟဲက့ၤအိၣ်ဝ့ၢ်တကူၣ် ယက့ၤထီၣ်တီလၢမ့ၢ်မ့ၢ် က့ၤဘျါလၢမ့ၢ်မ့ၢ်လၢတၢ်ကိၢ်ခါ အဝဲ 23 ယဆါလၢ 22 2022 မး အဝဲ 23 လံဒီးခဲ 24 ထီၣ်လံ ယဟဲက့ၤအိၣ်နအိၣ်ခဲ 23 အဝဲကနၣ်ကနၣ် မ့မ့ၢ်ဂီၢ် ယဒွးဒ်နဟဲက့ၤစိာ်တၢ်ဆူးတၢ်ဆါဒီးယဆါ တၢ်မ့ၢ်တပူၤပူၤဒီးအဝဲ ပာ်ထီၣ်လၢယခိၣ်လိၤတဲ နတၢ်ကမၣ် နတၢ်ဆါ ဒီးယဘၣ်အ့ၣ်လိာ်သးဒီးကိးမုၢ်နံၤ သနာ်က့န့ၣ်ဒီးအဝဲအဲၣ်ယၤကစီဒီ အ့ၣ်လိာ်နာ်က့သးဒီး ယတဲအီၤ ဟ့ၣ်ယၤတိၢ်တဘး ဟ့ၣ်ယၤတိၢ်တရၢ ယကလဲၤပှ့ၤအီၣ်ကူၣ် ကွၢ်ယၤတဘျီဟါ တတဲဆၢယၤတၢ်နီတမံၤဘၣ်. သနာ်က့န့ၣ်ဒီး အဝဲအဲၣ်ဘၣ်ယၤ ဒ်သိးအပုၢ်တဂၤလီၤ. မ့ၢ်မၤတၢ်တမံၤမံၤန့ၣ် ယကွၢ်လီၤ တၢ်ဝဲန့ၣ်မ့ၢ်ကဒုးအီၣ်ယၤတစဲးဧါ မ့တမ့ၢ်ကဟ့ၣ်ယၤတစဲးဧါ ဟ့ၣ်ပှၤခဲလၢာ်ပာ်တ့ၢ်ယၤ တဲဝဲနၤန့ၣ် နအီၣ်ဘၣ်အီဘၣ်အါ နဖိနလံၤဒုးအီၣ်နၤန့ၣ် နတၢ်အိၣ်လီၤ ဒီးအဝဲတဲယၤ ယတဲလၢထီၣ်ပှဲၤထီၣ် လၢထီၣ်ပှဲၤထီၣ် ပအိၣ်န့ၣ် ပဒီပုၢ်ဝဲၢ်ဒၣ်န့ၣ် တဘျီဘျီ ပဒီတမုၢ်တခွါဘျီဒ်န့ၣ်လီၤ. သနာ်က့ဒီး ပအဲၣ်လိာ်ကွံလိာ်ပသး ဒီးယဂဲၤဆၢထၢၣ်ဒီးယတဲဒ်အံၤ ယမ့ၢ်ယဘၣ်လဲၤမ့ၢ်ယတဘၣ်လဲၤလဲၣ် ယဃုအီသရၣ်ဒိၣ်အ phone number ယဃုတဘၣ် ယဃုအီဖိမုၣ်နီၢ်ဝါ phone number ယဃုတဘၣ် တဘျီယဃုတဝီဝါ phone number ယထံၣ်ဝါ ဆဲးန့ၢ်အ phone လၢသရၣ်ဒိၣ်ဒ်န့ၣ် အဝဲတဲ ဆဲးဆူနီၢ်ဟဲဆဲးအိၣ်ဒီး ဆဲးလၢဖိမုၣ်နီၢ်ဝါအီၤတဲတဲ အိၣ်သရၣ်ဒိၣ်ဘၣ်တၢ်တကတၢၢ်ဒံးဘၣ်ဒီး အိၣ်မ့ၢ်ဒ်န့ၣ် ယကလဲၤလီၤ ယဂဲၤထၢၣ်မၤကဒံကဒါဒီးယဟဲ ကစၢ်ယွၤအဘျုးအဖှိၣ်လီၤ. ယအဲၣ်ဒိးတဲဒ်လဲၣ် ပအိၣ်ဖဲလဲၣ်ဖဲလဲၣ်တပူၤန့ၣ် တမ့ၢ်ဖဲပသးဘၣ်. ကစၢ်ယွၤမ့ၢ်မၢနအိၣ်ဖဲန့ၣ်န့ၣ် နအဲၣ်ဒိးလဲၤလၢဖဲန့ၣ်တပူၤနၤ နတလဲၤဘၣ်. ဟ့ၣ်တၢ်ဒိလီၤတၢ်လၢသရၣ်ဒိၣ်အဲၣ်လီၤလးန့ၣ် အဝဲကတိၤတၢ်ဘျၢဘျၢဒီးတဲလိၤလိၤလီၤ တဲဝဲ သးမုၢ်ဂၤတဂၤ ပတြၢၤတကလုာ်သုသး သးဂ့ၤဒီတဂၤ ဒီးတ့ၢ်လီၤတကလုာ်သုသးဘိးနၤဒီး ဘၣ်မနုၤတဲနဂ့ၤခဲလၢာ် နကူၣ်ဘၣ်ကူၣ်သ့ နဒ့တၢ်သ့ နသးဝံၣ်တၢ်သ့ နဒိၣ်တၢ်ဂ့ၤ နဒိၣ်တၢ်ထီၣ်ထီၣ်မီမီ နမ့ၢ်ဟးလၢပှၤကျါနံၤတဂ့ၤဒီး ဘၣ်မနုၤလဲၣ်ဒီး နနံၤန့ၣ် နလၢ်အၢနကိာ်ပူၤဖးလဲၢ်တဲသး လီၤတဲာ်ဒ်သိး တ့ၢ်လီၤကွံာ်သးတဘျီဃီလီၤမး. ဝဲပတဲန့ၣ် ပတဲဒၣ်လိၤလိၤဒ်န့ၣ် ဒီးအဝဲကနၣ်ဝဲပျီလီၤ. အဃိန့ၣ်ဒီး ယမၤဒံးဂၤ ယမၤတဘၣ်ဘၣ် ယကတဲာ်ကတီၤထီၣ်သးဒီး ယကလဲၤလီၤ ယတဲ, ဘၣ်ဖဲဖံဖံဘီၣ် ဒီးယဂဲၤဆၢထၢၣ်ဒီးယဟဲ, ဒီးတဂီၤညါအံၤ ယစံးဘျုးကစၢ်ယွၤလၢသရၣ်ဒိၣ်ဟ့ၣ်ယၤတၢ်ဆၢကတီၢ်, ဒီးဟ့ၣ်စ့ၢ်ကီးယၤတၢ်ခွဲးယာ်လၢ ယကတဲဖျါထီၣ်ပတၢ်အိၣ်မူ. ယဲန့ၣ်ယအိၣ် 79 နံၣ်န့ၣ် ပှဲၤထီၣ် 3 လါလံ. အဃိဒီးသးပှၢ်မနုၤ ဟးဒုးဟးကဲဒံး, ယဲန့ၣ် ယဖိသၣ်ခါယအိၣ်လၢကစၢၢ်ခိၣ်လၢပှၤကိးလၢဆၣ်မုၢ်ပၢၤ ဒီးယအိၣ်ဖျဲၣ်ထီၣ်လၢဆၣ်မုၢ်ပၢၤတမ့ၢ်သဝီပူၤဘၣ်, ယလဲၤအိၣ်ဖျဲၣ်ထီၣ်လၢ ယဖါတံၢ်ဂ့ၤလးထူပၢ် အစံးဒဲ ယမိၢ်လဲၤအိၣ်ဖဲန့ၣ် ကိးဝဲဒၣ်လၢနိၣ်ဘီထး, ဒီးဒီထၢၣ်ဆးဆးအီၤသးအိၣ်ဖျဲၣ်လၢမံဘူၣ်ကၠီ, ယဲယတအိၣ်ဖျဲၣ်နီၣ်ဘၣ်ဆါနၤလၢမံဘူၣ်ကၠီဘၣ်, ယအိၣ်ဖျဲၣ်လၢ ဃီခီၣ်ထံး, ယမိၢ်န့ၣ်ဟၢဖၢဆါ လဲၤလီၤသးကလဲၤဟးတၢ်လီၢ်ခံ လဲၤတုၤလၢဃီခီၣ်ထံးဒီး ဒဲဃီခီၣ်ထံးလီၤန့ၣ် ဒီးအိၣ်ဖျဲၣ်ယၤဖဲန့ၣ်လီၤ. အန့ၣ်လၢယဖိသၣ်အဆၢကတီၢ်, စးထီၣ်လၢယဖိသၣ်ယအိၣ်ဖျဲၣ်ထီၣ်န့ၣ် ယတသ့ၣ်ညါ, ယဘၣ်ကီဘၣ်ခဲ ယတသ့ၣ်ညါ, ယဆူၣ်ယဆါ ယတသ့ၣ်ညါ, ယဆဲးကသံၣ်တဖျၢၣ်လၢ လွံၢ်ပီၢ်ယဲၢ်ပီၢ်, ဒီးမ့ၢ်ခဲအံၤခဲန့ၣ် 4,500, 5000 ဒ်န့ၣ် နီတဘျီဘၣ်. အဝဲန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤယၤလီၤ. ဒီးတုၤယအိၣ် 8 နံၣ်န့ၣ် 9 နံၣ် ပအိၣ်လၢကစၢၢ်ခိၣ်န့ၣ် ပအိၣ် 9 နံၣ်မး ပလဲၤထီၣ်သငဲၢ်ဒါ ဖဲန့ၣ်ပှၤအိၣ် 5 နံၣ်, 9 နံၣ်န့ၣ်အိၣ်တုၤလၢခံထီၣ်သၢတီၤလံ. ဒီးပအိၣ် 9 နံၣ်န့ၣ် ကၠိအိၣ်ဒီးယပၢ်လဲၤဆှၢယၤလၢကၠိဟီန့ၣ် ယဖိသၣ်ခါ ပၢ်လဲၤဆှၢယၤ ယတလဲၤ ယပၢ်ဖျ့ယခီၣ်ခံခီ ယမၤဒ်အံၤဒ်အံၤဒီး တီၢ်ယၤတခီခီ ယဟီၣ်တခီခီ ယလဲၤတခီခီ ယလဲၤလဲၤတုၤအီၤလီၤ. မ့ၢ်လၢယပၢ်သိၣ်နၢၤသီဃာ်ယၤ, ယခီဖျိဘၣ်ယပၢ်တၢ်သိၣ်နၢၤသီဃာ် ပဒီပုၢ်ဝဲၢ်နွံဂၤန့ၣ် ပှၤဖျိတီၤ 10 န့ၣ် တမ့ၢ်နီၢ်ဆိလၢ A ဘၣ်, ယဖျိကဒီးလၢ B, ထီၣ် college ကၠိတသ့ဘၣ်, B န့ၣ် တၢ်တုၤကျၢၤတုၤကျံန့ၣ် ဒီးဖျိ B, နမ့ၢ်သိၣ်လိတၢ် နမ့ၢ်မၤတၢ်လၢ ဆေးရုံ ကသံၣ်သရၣ်မုၣ် မနုၤသ့ၣ်နၤ သူနာပြု နထီၣ်သ့ ဝန်းစွဲ နထီၣ် college တသ့ဘၣ်, ခီပညၣ်လီၤန့ၣ် ပညၣ်အဃိ ပဖျိလၢ B အီၤ, ပမ့ၢ်ဖျဲးဒီး ပကဖျိလၢ A, ဒီး ယဖျိထီၣ်တတီၤတတီၤဒီး တုၤဖဲယဒိၣ်ထီၣ်တစဲး, ဖိသၣ်ဆံးဆံးဖိ ယဒိၣ်ထီၣ်တစဲးတဘျီန့ၣ်, ယကအိၣ်နံၣ် 10, ပယီၤဟဲထီၣ်နၤဧၢ, သုးမုၢ်သံၣ်ဘိလဲၤထီၣ်လၢကစၢၢ်ခိၣ် 1956, ပယီၤလဲၤထီၣ်တဘျီန့ၣ် ပှၤဃ့ၢ်လီၤ, ပှၤဃ့ၢ်ဒီး ပှၤဂုၤပှၤဂၤ ပှၤကၠိဖိဂၤဒၣ်န့ၣ် တဃ့ၢ်ဘၣ်, ယပၢ်န့ၣ် အဲၣ်ဒိးလၢယကသ့တၢ်ကူၣ်ဘၣ်ကူၣ်သ့, ဆှၢယၤလၢကၠိန့ၣ် မၢယပိာ်သရၣ်သရၣ်မုၣ်အခံ, ယပိာ်ပဒိၣ်ဖးထိအခံ, ယပိာ်သရၣ်မုၣ်အီၣ်ဖးညိၣ်မိၢ်အခံ, ယပိာ်န့ၣ် သရၣ်မုၣ်နူကဲၣ်မိၢ်အခံ, ယဘၣ်လဲၤပိာ်ပှၤခံမးန့ၣ် ဘိဖိတဖျၢၣ် အိၣ်ဒၣ်ခိၣ်ပ့း, ထၢနုာ်ယကူယကၤ, ထၢနုာ်စ့ၢ်ကီး ယလံာ်ဖိတဘ့ၣ် ဗလၤစၢ်အိၣ်ဖိတဘ့ၣ်ခံဘ့ၣ်, ယဘၣ်ပိာ်ပှၤခံဒ်န့ၣ် ဖဲန့ၣ် ယနီၢ်ဆံးဒံးလီၤ, ယအိၣ်ခံတီၤ, ဒီးယအိၣ်လၢကစၢၢ်ခိၣ်န့ၣ်ဂ့ၤ ယဖျဲးကဒီး, ယအိၣ်န့ၢ်ဘၣ် ယန့ၢ်ဘၣ် double promotion, ယအိၣ်သငဲၢ်ဒါ ယထီၣ်ဘၣ်လၢအခံတီၤတဘျီဃီ, ယအိၣ်ခံတီၤလၢခံတနံၣ် ယထီၣ်ဘၣ်လွံၢ်တီၤ, မၤတၢ်ဘၣ်တဘၣ်သနာ် ပှၤကစၢၢ်ခိၣ်ဖိန့ၣ် ဖဲပှၤပာ်နၤ ယမၤတၢ်ဘၣ်ဂီၢ်ဒီး ယထီၣ်တတီၤဘၣ်တတီၤ, တုၤလၢယဲၢ်တီၤ, တၢ်တမုာ်တခုၣ်လၢၤဘၣ်. တဘျီန့ၣ် ပယီၤလဲၤထီၣ်န့ၣ် ပယီၤအိၣ်န့ၣ် ပယီၤဟးဆူန့ၣ်ဆူန့ၣ်ဒီး ပှၤဃ့ၢ်ဆူန့ၣ်ဆူန့ၣ်, တဘျီန့ၣ် ပှၤရွှ့ၣ်ကၠိ, ကၠိပှၤပာ်လၢလၢၢ်မုၢ်ပျီတနံၣ်န့ၣ် ပဘၣ်ပျီပလီၢ်ကၠိသၢဖျၢၣ် တဘျီဘျီလွံၢ်ဖျၢၣ်, ပအိၣ်လၢလၢၢ်မုၢ်ပျီ ပှၤသုးထီၣ်ပှၤလၢတြူၢ်ခံ, ပလဲၤထီၣ်အိၣ်တြူၢ်ခံ, ပှၤသုးကစီဒီပှၤဆူခ့ပူၤ ပလဲၤအိၣ်ခ့ပူၤ, ဒီးနံၣ်ကတၢၢ်ဖဲန့ၣ် ပမၤဒ်န့ၣ် လၢခံတနံၣ်တဲ ပယီၤက့ၤလီၤကဒီးလံ ပှၤဟဲရွှ့ၣ်က့ၤရွှ့ၣ်လီၤကဒီးပှၤလၢလၢၢ်မုၢ်ပျီ ရွှ့ၣ်က့ၤပှၤလၢၢ်မုၢ်ပျီ, ပအိၣ်ဘျီတဲ ပယီၤဟဲထီၣ်ဘူးထီၣ် ပှၤရွှ့ၣ်ပှၤလၢနၤယိၤထး ပလဲၤအိၣ်နၤယိၤထး, ပဘၣ်ဃ့ၢ်ဝ့ၤဃ့ၢ်ဝီၤလီၤ. သနာ်က့န့ၣ်ဒီး အိၣ်ဘၣ်နံၣ်ကတၢၢ်လီၤ. တနံၣ်န့ၣ် ပပျီဘၣ်ကၠိခံဖျၢၣ်သၢဖျၢၣ် သၢဖျၢၣ်လွံၢ်ဖျၢၣ်ဒ်န့ၣ် သရၣ်သရၣ်မုၣ်ဒီး ကၠိဖိတအါတဂီၤ သနာ်က့န့ၣ် အိၣ် 50, 60, 100 ဂီၢ်လီၤ ကစၢၢ်ခိၣ်န့ၣ်, ဒီးပအိၣ်ဒ်န့ၣ်လီၤ. အဝဲန့ၣ်လၢယသးစၢ်ယဖိသၣ်တီၤ, ဒီးယအိၣ်တုၤလၢကီၢ်သူလ့ၤကၠိတုၤလၢယအိၣ်ခွံတီၤ, ယအိၣ်ခွံတီၤတဘျီန့ၣ် ပဒိၣ်ပပှၢ်တဲ သးကမၤ ငြိမ်းချမ်းရေး သးဟဲက့ၤလီၤ, ဟဲက့ၤလီၤ ပဒိၣ်ပပှၢ်ဟဲက့ၤလီၤဒီး ဟဲက့ၤမၤ ငြိမ်းချမ်းရေး တဘျီဃီန့ၣ် ဦးနေဝင်း တဲဝဲဒၣ်ဒ်အံၤဒီး ကိးထီၣ် တိုင်းရင်းသားဖွံ့ဖြိုးရေးသိပ္ပံ ခဲအံၤဒ်ကိးလၢ ဖွံ့ဖြိုးရေးတက္ကသိုလ် ပှၤလဲၤအိၣ်ပှၤဖျိတုၤလၢ ဆရာဝန်တို့ဘာတို့ မး, ဒီးဝဲဒၣ်ပခ့ၣ်ခါန့ၣ် ပအိၣ်လၢကစၢၢ်ခိၣ်မး ပတနၢ်ပံနၢ်ပှီၢ်ဒၣ်ဒီး တဲ ဖွံ့ဖြိုးရေးသိပ္ပံ န့ၣ် ကိးဝဲပှၤလၢ တိုင်းရင်းသားတရၢ, တိုင်းရင်းသားတရၢ ဟဲပေါင်းစုံလီၤ, ဟဲတဂၤလၢဝိၣ်စိာ်ယကွၢ်န့ၣ် ဟဲလၢဘျံးလၢတဝဲၢ်လၢဆလိၣ်, ဟဲလၢထးခီခီန့ၣ် ဟဲတုၤလၢရဝၣ်, ဟဲတုၤလၢ အန့ၣ်ဂၤ အန့ၣ်ဂၤမနုၤလဲၣ်, အဝဲတကူတကၤတၢ်ဘၣ်မး အိၣ်ဘ့ၣ်ဆ့လီၤ သိးမိၢ်ဖိတဖျၢၣ်တဖျၢၣ်, ပှၤကိးလၢမနုၤလဲၣ် သးပ့ၤနီၣ်အံၤသးပှၢ်န့ၣ်, ဒီးပှၤတရၢန့ၣ်ဟဲ, ဟဲတဂၤတဂၤလၢနၤဂၤ, ဟဲတဂၤတဂၤလၢဝိၣ်စိာ် နကွၢ်ဒီးတဂၤတမျိုး, ပဝဲနကူနကၤဘၢဘၢဖိနၤဒီးနကွၢ်တမျိုး, ဒီးပထီၣ်ကၠိဖဲန့ၣ် ပတဲလၢအဖုၣ် ပထီၣ်သကိးကၠိလၢ ယသကိးမုၣ်လၢယရ့လိာ်အသးအဘူးကတၢၢ်န့ၣ် ကိးပျိ သုဖုစ့မူဂီၤမါ အဝဲန့ၣ်ပရ့လိာ်ပသးလၢပသးစၢ်ဒံးခါ ပမံဒ်သိးသိး အီၣ်ဒ်သိးသိး ပှၤပာ်ပှၤကဒ့ၣ်န့ၣ် မ့မ့ၢ်ကးဒီးကးဒီတရူး ပိာ်မုၣ်ဖိခးဒီးခးဒီတရူး ယဲအါ ပဝဲန့ၣ်အါ ယဲန့ၣ်အဲၣ်မုၢ်စ့ အဝဲန့ၣ်အ့ဖီန့ၣ် ပကဒ့ၣ်ကးလိာ်သး အါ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  ဒီတဒါဒ်န့ၣ် ပာ်လၢအမံၤ ဒ်သိးပှၤလဲၤမ့ၢ်ဃုနၤန့ၣ် နမ့ၢ်မၤတၢ်တမံၤမံၤလၢအတဘၣ်န့ၣ် ပှၤလဲၤဃုနၤညီ ပှၤတီၢ်နၤညီ သုးနၤတၢ်သိၣ်တၢ်သီဃ့တီၢ်ပစိပဆါတၢ် လၢ ပထီၣ်ကၠိ ပထီၣ်ကၠိပဖျိထီၣ်လီၤ ပဖျိထီၣ်ကဒီးတဘျီဒီး ပှၤခးပှၤ ပဟးခးပှၤလၢတၢ်ကဆူးတၢ်ကတ့ၤ တၢ်လီၢ်လၢအကီလၢပှၤလဲၤတမုာ် လဲၤတသ့ ပစံးယစံးလီၤ တၢ်မၤလိ 1967 ဒီးပှၤလၢအထီၣ်လၢအနံၣ်အါထီၣ် အသးပျံၤထီၣ်ဝဲ 19 နံၣ် 20 ရၢန့ၣ် ပှၤပာ်န့ၢ်အီၤ condensed coat အိၣ်ဘၣ်ဝဲဒၣ်တနံၣ်ဒီးမၤဘၣ်တၢ် ပဝဲလၢပသးတပှဲၤထီၣ်ဒ်ပအိၣ်ဒီး 15 ဆံဖီခိၣ် 16 17 18 တုၤလၢ 19 န့ၣ် ပှၤပာ်ပှၤပဘၣ်အိၣ် 4 နံၣ် လၢပအိၣ် 4 နံၣ် ပဖျိထီၣ်လီၤ. ဖဲက့ၤလီၤဒီးပမၤဘၣ်တၢ် အဝဲန့ၣ်တဘျီန့ၣ်လၢပသးစၢ်ကတီၢ် ယဟးမၤတၢ်န့ၣ် ဟးအိၣ်လၢတလၢၤပယီၤကျါ တဘျီန့ၣ်လဲၤအိၣ်လၢတၢ်မဲာ်ညါအိၣ်ထဲသုးတရၢ ပှၤပာ်နၤလီၤနီၤ ပှၤဦးစားပေးတဦးစားပေးနၤ ကစီဒီနလါလဲအိၣ် 250, 250 နအီၣ်ဒ်လဲၣ်. ခဲအံၤနမ့ၢ်တဲနလါဒီတလါအိၣ် 250 ပှၤကနၣ်ဒီး ကလီၤနံၤမ့တမ့ၢ်ဒီးကလီၤသးကညီၤဧါ. သနာ်က့ပဝဲပဘၣ်ဟး ပဟးန့ၣ်ပှၤဟ့ၣ်လီၤပှၤအမံၤလီၤ သုလဲၤဖဲလဲၣ်တပူၤန့ၣ်သုဘၣ်ကဲထီၣ်တၢ်ဒိဂ့ၤတဲာ်ဘၣ်. ပထီၣ်တၢ်မၤလိန့ၣ် ကၠိကိးဖျၢၣ်ဒီးနသံကွၢ်ကီၢ်ပယီၤကၠိန့ၣ် သရၣ်ဒိၣ်စ့စီတဲယၤ အနီၢ်ဧၢဒီး နလဲၤမၤတခါအါပသ့ၣ်နမၤဒ်လဲၣ်ဒီး ယပျးလၢ ယလဲၤမၤလၢဖျိထီၣ်ကၠိပှၤကွဲးန့ၢ်ပှၤလဲၤမၤပဘၣ်ဟံးလဲၤမၤ နလဲၤမၤတခါန့ၣ် နတၢ်မၤလိအိၣ် 26 မျိုးန့ၣ် နမၤဘၣ်ဃီ ယမၤတဘၣ်နီတမံၤဘၣ် ယတဲအီၤ ဒီးနဖျိဘၣ် ယဖျိကီးလီၤ ယတဲအီၤ. အဃိန့ၣ် ယနီၢ်ဒိၣ်ထီၣ်ဒီးသးပှၢ်ထီၣ်ဒီးပညၣ်တစဲးမး ပှၤသိၣ်လိနၤတၢ်မၤလိသ့ၣ်တဖၣ်ကလုာ်ကလုာ်မျိုးမျိုးလီၤ. ဒီးပအိၣ်သကိး ပမၤသကိးဖျိဒီးပစံးလီၤတၢ်မၤလိပသကိး မ့ၢ်ယခၢၣ်စၢၣ်သရၣ်မုၣ်အ့ဖီန့ၣ် အဝဲလီၤဘၣ်လၢရွှ့ၣ်က့ၤ အဝဲဒီသငဲၣ်က့ဒီး ဒီသငဲၣ်က့ဒီး ပတဲမူတဂၤန့ၣ် ကိးမံၤခဲအံၤခဲအံၤသးပ့ၤနီၣ်လီၤ. အဝဲခီၣ်ယွၤသးလၢမဲမး နီၢ်ခုၣ်ဒံးပၢ်သရၣ်န့ၣ် ရွှ့ၣ်မါ အဝဲန့ၣ်ဒီး ယဲန့ၣ်ယလီၤဘၣ်လၢထးခီ လီၤဘၣ်လၢထးခီဒီး ပအိၣ်ဘၣ်တၢ်လၢသုးရၢကျါန့ၣ် ပှၤပာ်နၤကၠိလၢအဘူးဒီးသုးရၢ တၢ်မ့ၢ်တမံၤမံၤန့ၣ် ပှၤဆှၢက့ၤပှၤတဘျီဃီဆူ ဌာနချုပ် လီၤ. ပှၤတတဲဘၣ်နီၤ ဆူပညာရေးဌာနလၢပကီၢ်ပူၤဘၣ် ပပြည်နယ်ဒိၣ် ပမြို့နယ်ဒိၣ် ပှၤဆှၢတဘျီဃီဆူဝ့ၢ်တကူၣ်လီၤ. အဃိန့ၣ်ဒီး ပမၤဘၣ်တၢ်ဂ့ၤဂ့ၤဘၣ်ဘၣ်ကစီဒီ သနာ်က့န့ၣ် လၢတၢ်ဖံးတၢ်မၤပူၤ တၢ်ကီတၢ်ခဲန့ၣ် ယသ့ၣ်နီၣ်ထီၣ် ပယီၤဖီၣ်ဒီးပှၤတဘျီ ဖီၣ်ပှၤတဘျီဒီး ပမၤတဘၣ်အီၤ ပဖိသၣ် ပမၤတဘၣ်ဒီး ပယီၤဆှၢပှၤသးပှၢ်တရၢလၢထံလၢာ်ဘီထၣ်န့ၣ် ဆှၢဝဲအစုတခီတခီတခီ ပာ်ဃုာ်ဒီးကၣ်ကူအဖု ပာ်ဃုာ်ဒီးကၣ်ကူအမိၢ် အိၣ်ထဲပိာ်ခွါတရၢန့ၣ်ဝဲ 15 ဂၤ 15 ဂၤန့ၣ် ဖုစကီၤသးပှၢ် ဖုစကီၤဖိ စကီၤလံၤကွၢ်ရၢပာ်ခဲလၢာ် အဆံးကတၢၢ်ပာ်ယၤတဂၤ အဝဲတဲယၤ ယကမ့ၢ်ပဒိၣ်ပပှၢ်သုးခိၣ်သုးနၢ်ဖိဒီးအဃိန့ၣ် ပှၤဟဲပာ်ကၠိလၢဖဲအံၤ ယမိၢ်ယပၢ်ဒိၣ်ဘၣ် ပှၤဖီၣ်ဃုာ်ယၤ ပှၤဆှၢလီၤပှၤန့ၣ် ကီၢ်သူလ့ၤသးကဟဲခးပှၤ ဒီးပှၤပျံၤတၢ်လီၤ ပဟးန့ၣ် ပပျံၤတၢ် ပှၤတဒုးအီၣ်ပှၤမ့ၢ်ခံသီ ပတအီၣ်ဘၣ်မ့ၤဘၣ် သနာ်က့န့ၣ်ဒီး ပလဲၤလီၤ ပှၤလဲၤကဲပလဲၤ ပှၤသုးဖိတနီၤနီၤကွၢ်ပှၤသးကညီၤပှၤဒီးဒုးအီၣ်ပှၤ မ့ၢ်ဒုးအီၣ်ပှၤလူၤခ့သးပအီၣ်ကဘဲ ဒုးအီၣ်ပှၤလၢလူၤသးဒီးပဘၣ်အီၣ်လီၤ အသံကစဲး ဒီးပဘၣ်အီၣ်လီၤ ဒီးဖဲက့ၤလီၤတုၤလၢကၠီဖၠၣ်ဒီးက့ၤလီၤတဆီဆီတုၤလၢလၢၢ်ဒိၣ် တုၤလၢလၢၢ်ဒိၣ်တဘျီဒီး ပှၤကီၢ်သူလ့ၤဟဲခိးအခိၣ်လၢ အန့ၣ် ကိကၠီဝးဖဲန့ၣ်လီၤ ဟဲခိးအခိၣ်တဘျီန့ၣ် ဝဲပတက့ၤလီၤဒံးဘၣ် ပတက့ၤလီၤဒံးဒီး ပှၤခိၣ်ပှၤနၢ်အီၤတဲတဘၣ်ခးကါလၢအက့ၤထီၣ်တဂ့ၤ ခးကါလၢအက့ၤလီၤတက့ၢ် ကါဟဲက့ၤလီၤလၢ ကတီလဲၤလီၤလီၢ်လၢဝဲဖဲက့ၤလီၤတဖုန့ၣ် ကါဟဲက့ၤလီၤ ဟးထီၣ်လၢတီအူဒီးဟဲလီၤ ပဝဲအီၤန့ၣ်ပအိၣ်လၢ အန့ၣ် လၢလၢၢ်ဒိၣ်ဖီခိၣ်လၢကၠီဖၠၣ်လၢထးန့ၣ်လၢကစၢၢ်ဒီခိၣ်ဒီး ပကဘၣ်ဟဲက့ၤလီၤ တဘျီကါလၢဟဲက့ၤလီၤကလဲလီၤတခါန့ၣ် ပှၤခးအီၤဒီးလီၤတကူၣ်ဘၣ်ဒိဘၣ်ထံး ပှၤသုးဖိသံတဘျုးညါ ဒီးပဝဲဟီန့ၣ် ပှၤတဆှၢလီၤဒံးပှၤဘၣ် မုၢ်ဆ့ၣ်ထီၣ်တနံၤဘၣ် ပှၤဆှၢလီၤပှၤ ဒီးပလဲၤဘၣ်ဂ့ၤဂ့ၤဘၣ်ဘၣ် ဝဲန့ၣ်မ့ၢ်ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤအတၢ်ဆှၢပှၤလီၤ. ပှၤသးပှၢ်ရၢ ပှၤထၢနုာ်လၢ ဆိပူၤ ပှၤထၢနုာ်လၢဆိပူၤတဂၤတဂၤ ဆိတခါတခါန့ၣ် ပှၤကတြီၢ်ဂၤ 10 န့ၣ် ထၢနုာ်ဂၤ 16 ဂၤ နွံဂၤ 20 နကွၢ်တၢ်ကတံာ်တၢ်ကတူာ် ပဝဲန့ၣ် ယၤဒီးယသရၣ်မုၣ်တဂၤ ကၣ်ကူအမိၢ် ပှၤပာ်ပှၤလၢ အန့ၣ် ပှၤပာ်ပှၤလၢ အန့ၣ် ထီၣ်အယဲၢ် ထီၣ်ပလံးန့ၣ် ကိးဒၣ် လၢဝီၤတၢ် ထီၣ်ဝီၤတၢ် ဒီးပှၤပာ်ပှၤလၢပှၤဟံၣ်ဖဲန့ၣ်ပအိၣ်, ပအိၣ်တနွံဒီးဆှၢထီၣ်ကဒီးပှၤဆူ, ပာ်ပှၤလၢဖၠူ, ပအိၣ်တနွံဆှၢထီၣ်ပှၤလၢတီအူဒီးပှၤတီအူ ခိၣ်နၢ်သ့ၣ်တဖၣ် ဖုစၢ်ရွှ့ၣ် ယမၤနီၣ်ဘၣ်ဒၣ်ဝဲန့ၣ်လီၤ. ဖဲန့ၣ်ပဆံးဒံး ဖုစၢ်ရွှ့ၣ်ဒီးမ့ၢ်ဟဲအမၤကၤပှၤဒီးပှၤပျဲထီၣ်ပှၤလီၤ. ပှၤပျဲထီၣ်ပှၤထံလီၢ်ဘီထၣ်သးပှၢ် ခဲလၢာ်ခဲဆ့ပဝဲ 15 ဂၤ ပှၤပျဲက့ၤပှၤဒီးပဟဲက့ၤလီၤ. အန့ၣ်လၢပသးစၢ်ဒံးခါပဆံးဒံး ထံၣ်ဘၣ်တၢ်ကီတၢ်ခဲဒိၣ်တၢ်တဘျီနီၤ ပယီၤတီၢ်ပှၤညီလၢပမဲာ်ညါ ပယီၤတ့န့ၢ်ပှၤခီၣ်ဒ့လၢ အန့ၣ် ထံးတိဖိပထံၣ်ဘၣ်မး အါအါဂီၢ်ဂီၢ်နၤဒီးတဲတလိၣ်လၢၤဘၣ်. တုၤလၢပသးစၢ်ပဖံးအီၣ်မၤအီၣ်တၢ်တဘျီန့ၣ် ပဟးအီၣ်ဘၣ်လၢပှၢ်ကျါကလုာ်ကလုာ်မျိုးမျိုးလီၤ. တၢ်လၢပျၢၤတမ့ၢ်ဒ်သိးခဲအံၤဘၣ်, ခဲအံၤန့ၣ် ခံးန့ၣ် ပှၤကွၢ်တၢ်မျိုးမျိုး, လၢပျၢၤန့ၣ် ပှၤမ့ၢ်ထံၣ်သရၣ်မုၣ်ဒိၣ် သရၣ်ဒိၣ် ပှၤဟဲထီၣ်လၢဝ့ၢ်ပူၤ ပှၤသဘီကၠါနၤဧၢဒီး ပလဲၤဒီး ပလဲၤအိၣ်တၢ်လီၢ်န့ၣ် အိၣ်ဒၣ်ထဲဝိၣ်ထါတရၢဒီး သုးရၢအိၣ်လၢတၢ်မဲာ်ညါ, ပလံးရၢယဲရၢအိၣ်မး, ဒီးယလဲၤသိၣ်လိဘၣ်တၢ်သဝီတဖျၢၣ်န့ၣ် သရၣ်မုၣ်လဲၤလၢညါဂၤဂၤ, အိၣ်ဒၣ်လၢပှၤဘူးပှၤတံၢ်ဖဲန့ၣ် ပှၤတမၤစၢၤအီၤဘၣ်. ယဲယလဲၤန့ၣ် ပှၤတဲ သရၣ်မုၣ်ဝဲန့ၣ် စံၣ်လီၤသ့ၣ်နါ ပဒိၣ်ကၠိဒီး ဖိဖၠူသ့ၣ်ပာ်န့ၣ် ပှၤနၢ်ဟူအီၤဆိကတၢၢ် ပမ့ၢ်ပှၤပထမတသိးလီၤ ပစံၣ်လီၤန့ၣ် 60 ခိၣ်န့ၣ် ဒီးပှၤအဲၣ်ဒိးထံၣ် တဘျီဘျီပှၤဟဲစၢဃီၤ သရၣ်မုၣ်တဂၤမ့ၢ်ဂ့ၤဂီၢ် ပကဟဲကွၢ်ဒီး ဟဲကွၢ်လၢအဝဲအဖိသၣ်ခွါပှၢ်ခံဂၤ သရၣ်မုၣ်တဂၤအနါအံၤတဆီဒံးဘၣ် တဲဝဲ, ဒီးယခိၣ်သူန့ၣ်အိၣ်ဖုၣ်ဖုၣ်ဖိ ယစၢဃာ်ဖဲတခီတပျ့ၤ ဒီးယထီၣ်ကၠိ ယသိၣ်လိတၢ်, ဒီးပှၤဟဲပိာ်နၤ ပှၤပတန့ၢ်ဘၣ်မး, တဘျီဘျီပှၤကွၢ် ပှၤသဘီကၠးပှၤန့ၣ် ပှၤဟဲကိးပပှၢ်ကၠိဖိရၢန့ၣ် လဲၤထူဘီၣ်လိဘၣ် ဟဲထူဘီၣ်လိလၢ 13 မံလး သုးကါယဲကါဟဲတီၢ်န့ၣ် ပှၤယဲန့ၣ် ယဘူးလၢယဖိသၣ်လံၤလံၤ ယဲန့ၣ် ပတဲဒီးလူၤဘါဝးဒ်လံ, တၢ်ပဒိၣ်မူထိမၠးတဲပှၤ, ပှၤမ့ၢ်တဲသုဒီး ဒီကဝါလူၤဘါဝးလၢတၢ်န့ၣ် သးခု, လူၤဘါဝးအစိၤဒီး လူၤအက့ၢ်အီၤပၢ်က့ၢ် ဖၣ်တၢ်ဒီး လူၤဘါဝးန့ၣ်ဘၣ်သးခု, ပှၤမ့ၢ်တဲ ဒီကဝါလူၤလဲၤစိၤဒီး မၤတဂ့ၤမၤတဂ့ၤ, လူၤလဲၤန့ၣ် ဟးကူခလီဘီဘံၣ်နၤ တသ့ၣ်ညါထွါနၤအံၤစါမ့ၢ်အိၣ်ဒ်န့ၣ်, ပှၤမ့ၢ်တဲနၤ ဒ်လူၤဂၤခ့ၣ်မံၤဒဲးလၢန့ၣ်ဘၣ်သးခု, ပှၤအီၣ်လၢစိခံသ့နအီၣ်သ့, ပှၤအီၣ်လၢလၢ်အပူၤနအီၣ်သ့, ဒီးပှၤကတူၢ်လိာ်ပှၤသူၣ်က့သးပှၢ်ဒ်လဲၣ်ဒ်လဲၣ်န့ၣ် တူၢ်လိာ်သ့ခ့ၣ်မံၤဒဲး, ပှၤမ့ၢ်တဲ ဒ်လူၤဂၤဒီး ခ့ၣ်ဆၣ်သးဘဲ, ခ့ၣ်ဆၣ်န့ၣ်မၤတဂ့ၤ အိၣ်ထဲ surprise surprise ဒ်န့ၣ်ဒီး တညီဘၣ်မး, အဃိန့ၣ် တိၢ်နီၣ်ဖိဒံဖိသၣ် ပှၤမ့ၢ်တဲသု ဒ်လူၤဂၤလူၤဘါဝးန့ၣ် ပာ်လၢနသး ယဲန့ၣ် လူၤက့ပၢ်န့ၣ် လူၤဘါဝးဒီး လူၤက့န့ၣ် ပၢ်တၢ်ဒီး လူၤဘါဝးန့ၣ်န့ၣ်မ့ၢ် ပှၤတဲဆါပှၤဘၣ်, ပှၤတသ့ၣ်ညါတၢ်ဃိတဲဝဲခီ, ပှၤမ့ၢ်သ့ၣ်ညါတၢ်န့ၣ် ပှၤတကိးနၤလၢလူၤဘါဝးတဘူၣ်ဘၣ်, ပှၤကကိးနၤလၢလူၤလဲၤ, လူၤလဲၤစါမ့ၢ်န့ၣ် လီၤပျံၤ ယလဲၤအိၣ်လၢတၢ်လီၢ်တလီၢ် ယတကိးထီၣ်မံၤဘၣ်, ယပဒိၣ်န့ၣ်အိၣ်လၢခးန့ၣ်ခဲကဲသရၣ်ဒိၣ်, ဟးထီၣ်အိၣ်ပ့ၢ်စ့ၣ်, ဒီးယသရၣ်ဒိၣ်န့ၣ်တဲယၤဒ်အံၤ နဟဲမၤတၢ်ဖဲအံၤန့ၣ်ဒီး နဟဲမၤတၢ်ယံာ်လံ, နတထီၣ်ပှၤနီတဘျီ, ယတဲယမၤတၢ်ဖဲအိၣ် 5 နံၣ်ဒံးလီၤ တယံာ်ဒံးဘၣ်, ယဘၣ်ဆှၢနၤဆူခးန့ၣ်ဒီး နအိၣ်လၢကးန့ၣ်န့ၣ်, နအိၣ်ဖဲန့ၣ် မတၤမၤတဲာ်နၤနီတဂၤဘၣ်, ယနုာ်လီၤတၢ်မၤခါန့ၣ် ယအိၣ် 19 နံၣ်, ဒီးယအိၣ် 25 နံၣ်မး ယထီၣ်ပှၤ, ဒီးအဝဲဆှၢလၢခးန့ၣ်, ယလဲၤခးန့ၣ် အဝဲတဲယၤ လၢတီအူတၢ်ပၢဖဲ, တဲတၢ်လၢခးန့ၣ် ပှၤမ့ၢ်လဲၤန့ၣ် ပှၤဖိသၣ်ခွါပီန့ၣ် ပှၤထံၣ်န့ၣ်န့ၣ် ယဆှၢနၤခးန့ၣ်, ဆှၢယၤခးန့ၣ်နၤ ယလဲၤအိၣ်ခးန့ၣ် ယဝၤတအိၣ်နီတဘျီ, တဲယၤနၤတဂၤ နဟးအိၣ်နဝၤတအိၣ်နီတဘျီဘၣ်, နဟးအိၣ်ဒီးနဟးအီၣ်ပှၤမိၢ်ပှၤပၢ်မ့ၤ နဟးအူကလံၤသ့, ပှၤဖိခွါတအဲၣ်နၤနီတဂၤဘၣ်, မ့ၢ်တအဲၣ်ယၤန့ၣ်ဂ့ၤအီၤလီၤ, မ့ၢ်အဲၣ်နၤတၢ်ကကွၢ်ကၠး ယတဲအီၤ, ဒီး ပညါမူန့ၣ်ဟဲတဲယၤဒ်အံၤဒီး, ဖဲန့ၣ်ခါန့ၣ် မြို့ပိုင် နယ်ပိုင်ခေတ်, အဝဲတဲ မြို့ပိုင် အိၣ်တဂၤ နယ်ပိုင် နယ်ပိုင် လ့သိး နယ်ပိုင် အိၣ်တဂၤ အဝဲန့ၣ်တဲသးဒ်အံၤ နသရၣ်မုၣ်ဖိဟဲတဂၤန့ၣ်ဒီး သံကွၢ်န့ၢ်သး, သးတဲအီၤမၤတဂ့ၤမၤတဂ့ၤ, နဲနမ့ၢ်ပယီၤ ယသရၣ်မုၣ်ရၢန့ၣ်ပှၤကညီ, ဘျီယတဲ လါမ့ၢ်လၢာ်န့ၣ် အဝဲဆှၢန့ၢ်ဆိယၤလၢကး, ဝဲပအိၣ်လၢခးန့ၣ်န့ၣ် လၢကးလဲၤတံာ်တာ်, ဒီးပသရၣ်ဒိၣ် ပပဒိၣ်မၤကယီန့ၣ် အဝဲန့ၣ် မၤစရီတဖျဲးဘၣ်, ပဆှၢထီၣ်ကစီဒီ ပစရီပတီၢ်လၢ လါကလၢာ်လီၤ လါကၠိန့ၣ် ပမၤပဆှၢထီၣ်ပိာ်မၤလီၤ. သနာ်က့န့ၣ် ပလၢကးန့ၣ် လါထီၣ် 30 သီမးန့ၣ် ဒ်သိးကးန့ၣ်ပအိၣ်လၢသးဒီးလၢခီန့ၣ် လါလၢာ်ဒီးမုၢ်ဆ့ၣ်ဒီးတနံၤဒီးပှၤထုးထီၣ်လၢကးလီၤ. တဘျီန့ၣ် ယတဲ နယ်ပိုင် ဝဲန့ၣ်န့ၣ် ဆှၢလီၤဝဲဒၣ်တိၢ်ကီလါဒဲး ကြိုတင် ဆှၢဝဲဒၣ်လါလၢာ်လံန့ၣ် လဲၤဟ့ၣ်လီၤဝဲပဒိၣ်, ပဒိၣ်ဆှၢန့ၢ်နသရၣ်မုၣ်ဖိတဂၤအိၣ်လၢ ရှါလဲၣ်ဘ့ၣ်ယံၤ ဆှၢန့ၢ်ဆိအလၢကး, ဒီးအလၢကးမ့ၢ်ဟဲန့ၣ် ဟဲဟ့ၣ်က့ၤယၤ, အဝဲမၤဝဲဒ်န့ၣ်ဒီး အန့ၣ်ဂၤ သရၣ်ပဒိၣ်မၤကယီန့ၣ်တဲဝဲဒၣ်, အဝဲန့ၣ်သံကွၢ်နၤဒီး မၢယသံကွၢ်နၤအဃိန့ၣ် အိၣ်လၢတၢ်ပလီၢ်ပဒီ, ယတဲယသ့ၣ်ညါဒၣ်ဃီ ယတဲတၢ်လၢပယီၤဘၣ်ပယီၤ ယတဲဒ်န့ၣ် နအံၤ ယဖိယလံၤဖိဒိၣ်စၢ်လံၤဟံးပယီၤအါကံ တဲတဲတဘၣ်ဘၣ်. ဒီးတနံၤတခီန့ၣ် ယလဲၤထုးလါလဲ, ပှၤလဲၤထုးသကိးလါလဲ ဘၣ်လဲၤထုးလၢ တၢ်ဒီခိၣ်ကစၢၢ်ဒီခိၣ်, ရူအိၣ်လၢကစၢၢ်ဒီခိၣ် လ့သိး, လဲၤထုးလါလဲဒီး ပှၤထုးလါလဲဝံၤ ဒီးပှၤတဟ့ၣ်ဒံးယၤလါလဲဘၣ်, ဒီးပရူဒီး ပပညါအံၤယိဒီး အဝဲသ့ၣ်ယိန့ၣ် မြို့နယ်ရုံး န့ၣ် အိၣ်ဘူးလိာ်သးလီၤမး, တဒွဲဃီဒ်န့ၣ်လီၤ. တဘျီဒီးပှၤဟဲက့ၤလီၤတဂၤတဂၤဒီး အဝဲတဲ ဆရာမ ခဏစောင့်ပါဦး ယကွၢ်ယခိၣ်ယဃၢၤ ပှၤတအိၣ်ဘၣ် ပှၤက့ၤလီၤလၢာ်လံ ရူခီၣ်လၢတၢ်ဖီခိၣ် အဝဲမ့ၢ်မၤဒၢးနၤဖဲန့ၣ် နအိၣ်တဂၤ အဝဲအိၣ်တဂၤ နကမၤဒ်လဲၣ်. ယတဲ ရတဲ့ဆရာတဲ့ ယတကိးလၢပဒိၣ်ဘၣ် ကိးလၢဆရာ ဒီး ခဏစောင့်တဲ့ ဆရာမလခ ကျွန်တော်ပဲ ပေးပါမယ် ပြီးတော့ သူတို့လခ ရောက်လာလို့ရှိရင် ပညာရေးဌာနက ရောက်လာလို့ရှိရင် ဆရာမကို ပေးမယ် ယတဲ ရတဲ့ ရတဲ့ ယဟဲက့ၤစူးခူစူးခူ တၢ်ပှၤဟးလၢာ်လံ နအိၣ်လၢ ကရိခိၣ်လၢယိပူၤ နအိၣ်ခံဂၤ နမၤလိၤလိၤတလိၤလိၤ မၤဒၢးနၤ နမၤတၢ်မနုၤမးတဘၣ် ဒီးယဟဲက့ၤလီၤ. ယဟဲက့ၤဒီး ယဆိကမိၣ်ထီၣ်က့ၤ တၢ်တခါဒ်ယမ့ၢ်အိၣ်ဖဲန့ၣ်ဒီး တၢ်ကကွၢ်ကၢ်ယၤလီၤ ကွၢ်ကၢ်ယၤကိးမံၤဒဲး ပသးအီၤဒီးစၢ်ဒံးမး ပသးအီၤဒီးစၢ်ဒံး ဒီး ပပျံၤတၢ်အီၤဒီးသ့ကလီၤမး ဒီးဘျီဒီး ပညာရေးမှူး ပဒိၣ်န့ၣ်တဲ ဖဲန့ၣ်န့ၣ် ပညာရေးမှူး တပဒိၣ်ခံ ပဒိၣ် မၤကၠီန့ၣ် သးတဲအီၤဒ်အံၤဒီး ယကတဲသရၣ်မး ပဒိၣ်မၤကၠီန့ၣ် ပဒိၣ်ဒီး အန့ၣ် နဲၣ်ဘၣ်တဂၤန့ၣ် တသ့ဟိဘၣ် မ့ၢ်ဆှၢန့ၢ်လၢကၤလၢခံတဘၣ် ဆှၢန့ၢ်ယၤတဂ့ၤ ယလၢကၤမ့ၢ်တုၤမးတဲ အဝဲန့ၣ် စေတနာလီၤမး အသးပှၢ်န့ၢ်နၤဖးဒိၣ် အမါဖးဒိၣ်အိၣ်ကဒီး ပှၤတဲ အ့ လီၤပျံၤဒိၣ်ဂၤတစဲး ဒီးလၢခံဒီး ပရှောင်ပူၤမး ယမ့ၢ်ဘၣ်တဲလၢဒိန့ၣ် ယမ့မ့ၢ်ပှၤတဂၤလၢတဃိာ်ထံဃိာ်ဂၤ သးတမ့တမ့ၢ်ပှၤတဂၤလၢ တွေးလီၤအသးဘၣ်န့ၣ်ဒီး ယကမျီထွဲလီၤ. ဘၣ်မနုၤလဲၣ်န့ၣ် လၢယကဟးထီၣ်အခါန့ၣ် ယမိၢ်ဒီးယပၢ်န့ၣ် ယအိၣ်ဘၣ်လၢယမိသားစုန့ၣ် စုံစုံလင်လင်န့ၣ် အိၣ်ဒၣ် 9 နံၣ်လီၤ. 9 နံၣ်လံဝံၤအလီၢ်ခံန့ၣ် ယမိၢ်န့ၣ် ယပၢ်န့ၣ် ဆှၢလီၤဒၣ်ကၠိဆိကတၢၢ် ဆှၢလီၤယၤလၢ ဂၤဂုအဖံအိၣ် ယမုၢ်ဂၤအိၣ်န့ၣ် မုၢ်ဂၤဖးဘံၣ်ခိၣ်မိၢ်ဖဲန့ၣ် ယအိၣ်သငဲၢ်ဒါအခါန့ၣ် ဆှၢလီၤယၤလၢယအိၣ် 9 နံၣ် ယလဲၤတမုာ်ဘၣ် ယဟီၣ်အဝဲသ့ၣ်တီၢ်ယၤ ယဟီၣ်တီၢ်ယၤ ယဟီၣ်ယလဲၤ ဒီးယအိၣ်ဒီးယမုၢ်ဂၤတဆီတဆီ တုၤလၢဟဲလီၤအိၣ်ထံလၢာ်ဘီထၣ်မုၢ်ကတုၤလၢယတဲပယီၤဖီၣ်ယၤ ဟဲအိၣ်ကၠိလီၤန့ၣ် ယဘၣ်ဟးအိၣ်ဒ်န့ၣ် ဒီးယက့ၤတတုၤယမိၢ်ယပၢ်အိၣ်ဘၣ် ယပၢ်န့ၣ်သံဒၣ်လဲာ် ယတထံၣ်ဘၣ်အီၤဘၣ် ယပၢ်သံလၢ 69 ခုနှစ် လါအ့ဖြ့ၣ်ပူၤ ပှဲၤသီဒ်တသ့ၣ်ညါဘၣ် လါအ့ဖြ့ၣ်ဒ်လါအ့ဖြ့ၣ် တထံၣ်ဘၣ်အီၤဘၣ်. အဃိဒီး ယတအိၣ်ဘူးအိၣ်ဘူးမိၢ်အိၣ်ဘူးပၢ်နာ်က့န့ၣ် ယမိၢ်မၢလီၤယၤဒ်လဲၣ်, ဖိမုၣ်ဧၢ နဒိၣ်ထီၣ်လံ နဘၣ်ဟးမၤလိတၢ်, နမ့ၢ်တသ့တၢ်ကူၣ်ဘၣ်ကူၣ်သ့န့ၣ် နပၢ်တအဲၣ်ဘၣ်, နပၢ်အဲၣ်ဒိးနမၤလိတၢ်, နမ့ၢ်ဟးန့ၣ်ဒီး ပှၤပိာ်ခွါန့ၣ် မ့တမ့ၢ်လၢနဒီပုၢ်ဝဲၢ်ဘၣ်န့ၣ် နမ့ၢ်ကတိၤတၢ်ဒီးအီၤတဘၣ်ဆ့ၣ်နီၤလၢအကပၤတဂ့ၤ. တၢ်လၢပှၤပိာ်ခွါန့ၣ် ပှၤပိာ်ခွါလီၤ. ယဆိကမိၣ်ယမိၢ်ဂၤတဲတၢ်မနုၤလဲၣ် ပတဆ့ၣ်နီၤလၢပှၤကပၤဒီးပှၤအိၣ်တဘျီ ပကဆ့ၣ်နီၤဘူးဘၣ်ပှၤကအိၣ်ဘၣ်. သးလၢခံတုၤယဒိၣ်ထီၣ် ယမုၣ်ကနီၤဟးသိၣ်လိတၢ်ဘျီန့ၣ်သ့ၣ်ညါ ပထံၣ်ဘၣ်ပှၤကလုာ်သ့ၣ်တဖၣ် မျိုးမျိုး တၢ်လ့ပစီမျိုးမျိုး နဟးလၢတၢ်မဲာ်ညါန့ၣ် သနာ်က့တၢ်လ့ပစီသ့ၣ်တဖၣ်န့ၣ် ပမၤနၢၤအီၤသ့မ့ၢ်လၢပမိၢ်တၢ်သိၣ်ပှၤ နမ့ၢ်ကတိၤတၢ်ဒီးပှၤဖိသၣ်ခွါ ပှၤပိာ်တံၢ်ပိာ်ခွါန့ၣ် တဘၣ်အိၣ်လၢအကပိာ်ကပၤဘူးဘူးတံၢ်တံၢ်တဂ့ၤ. ဒီးဖဲန့ၣ်ဒီး ယအိၣ်ကၠိယဖျိထီၣ် ယမၤတၢ် ယမၤတၢ်တုၤလၢ အံၤဘျီလၢပနီၢ်ဒိၣ်ကတီၢ်လံ လူၤကၠံကတီၢ် ပဟံၣ်ဖိဟံၣ်ဝါကြၢးလံန့ၣ် ဒီးယဝဲၢ်တဂၤတဲယၤဒ်အံၤ, ပှၤတဂၤဟဲသံကွၢ်နၤဒီး ဟဲသံကွၢ်နၤန့ၣ်ဒီး အပၢ်ဟဲသံကွၢ်နၤတဲဝဲဒ်အံၤဒီး နကဖျီနပုၢ်ဒ့မုၣ်တဂၤဒီးယၤဒီး အဝဲတဲယၤတဘျီဃီလီၤ. တဲယၤတဘျီဃီ တၢ်ယအိၣ်ဒီးအီၤန့ၣ် ယအိၣ်ဒီးပာ်ယၤဒီးအပုၢ်ဒ့စၢ်လံ ဒ်ဖိဒ်လံၤလီၤ. ယမ့ၢ်ဟးတဂၤန့ၣ် အဝဲတစံးဆၢဘၣ်. ယနုာ်လီၤတၢ်မၤနာ်က့ အဖိမုၣ်န့ၣ်ဆံးဆံးလီၤ အိၣ် 7 နံၣ်လီၤ. တဲဝဲဆှၢနမုၢ်ဂၤ ဘၣ်လဲၤဆှၢလၢဖး ပှၤ 9 နံၣ်တဂၤဒီး ကဆှၢသရၣ်မုၣ် 19 နံၣ်တဂၤဒီး ပကဘၣ်ဆှၢအီၤ နာ်န့ၣ် အဝဲစံးဆၢ ဒီးအဝဲဆှၢယၤလီၤ. အဖိမုၣ်န့ၣ် ဖိဒိၣ်မုၣ်န့ၣ် ဆှၢယၤလၢ ဖိသၣ်ကဒဲဧါ လဲၤဆူဖး လဲၤဆူဝ့ၢ်တကူၣ် ပဒီဖိဒိၣ်မုၣ်ဂၤခံဂၤလီၤ. ပတပျံၤတၢ်ဘၣ် ပဒိးလ့ၣ်မ့ၣ်အူ ပဒိးကါ ပလဲၤဆူမီၣ်လမၠဲၣ် ပလဲၤဆူ အန့ၣ် ကယဲၢ် အန့ၣ် န့ၣ်လဲၣ် ဝန်ကြီးရုံး ပလဲၤတဲတၢ်ဂ့ၢ်တၢ်ကျိၤလၢပဘၣ်လဲၤ report ထီၣ်ပသးလၢပစံၣ်လီၤသ့ၣ်ဒါ ပနုာ်လီၤတၢ်မၤလၢတၢ်လီၢ်ဖဲလဲၣ်ဖဲလဲၣ် ပမၤတၢ်အိၣ်ပှဲၤနံၣ်ပှဲၤနံၣ်န့ၣ် ပဘၣ်လဲၤ အဝဲပိာ်ယခံဆှၢယၤလၢအဖိသၣ်လံၤ ဒီးယဝဲၢ်န့ၣ် အမံၤပှၢ်အိၣ်တဂၤ အမံၤပှၢ်န့ၣ် ပမုၢ်ဂၤန့ၣ်အိၣ်မုၣ်ကမဲလီၤ. အဝဲတဲအံၤ ဖိဒိၣ်မုၣ်ဒီး ခဲအံၤဒ်နဖံးတၢ်မၤတၢ်အိၣ်ဂီၢ်ဒ် 2 နံၣ် 3 နံၣ်လံဒီး ဒီး နမ့ၢ်ဟံးနဝၤန့ၣ်ဒီး ကွၢ်လၢနမိၢ်အဲၣ် နပၢ်ဟီဒိၣ်လီၤ. ယဲန့ၣ်ယမ့ၢ်မုၣ်ကမဲ, ယမ့ၢ်မုၣ်ကမဲ ယဖိမုၣ်န့ၣ် ယအဲၣ်န့ၢ်အီၤလၢပှၤလၢယအဲၣ်မး ယသးမုာ်ဒီး နဝဲၢ်မုၣ်န့ၣ် ယအဲၣ်န့ၢ်အီၤလၢနဝဲၢ်ခွါခဲအံၤန့ၣ် ယသးလီန့ၣ် တမ့ၢ်နဝဲၢ်မုၣ်သးလီဘၣ်. နဝဲၢ်မုၣ်န့ၣ် အတၢ်အဲၣ်တီအိၣ်လၢမိၢ်ခံတဂၤ, ယတအဲၣ်ဘၣ်ပံပံ, ယတအဲၣ်ဘၣ်အမုၢ်ဂၤတအဲၣ်ဘၣ်, ယအဲၣ်ဒၣ်လၢ နဝဲၢ်ခွါနတခွါခဲအံၤန့ၣ်လီၤ. ယမၤတုၤယန့ၢ်ဘၣ်လၢယမး, စံးဒီးယန့ၢ်ဘၣ်ဒီး အဝဲအံးယၤကွၢ်ယၤ လုၢ်အီၣ်လုၢ်အီယၤ ပာ်ယၤဂ့ၤဂ့ၤဘၣ်ဘၣ်, ဒီးယမုၢ်ဂၤန့ၣ်တဲယၤ ဒိကနၣ်နမိၢ်ကလုၢ် နအိၣ်ဒီးယၤန့ၣ် ယဲန့ၣ်ယမ့ၢ်မုၣ်ကမဲ ယဖိမၤတၢ်မ့ၢ်တဘၣ်ယသး ယသးဖှီၣ်, အဃိန့ၣ် နမ့ၢ်ကနၣ်နမိၢ်ကလုၢ်န့ၣ်ဒီး ပှၤလၢနမိၢ်တဘၣ်သးန့ၣ် တဘၣ်မၤတဂ့ၤ တဲဝဲဒၣ်. အန့ၣ်လၢပမုၣ်ကနီၤဆၢကတီၢ်လံ, ဒီးယတခွါအိၣ်တဂၤ, တခွါတဂၤန့ၣ် အဲၣ်ဒိးပိာ်အီၤယၤလီၤ. ဒီတခွါဒီးယၤခံတခွါ, အမိၢ်ဒီးယမိၢ်တတခွါဃီလီၤ. ယမိၢ်န့ၣ်ပံၤပံၤတအဲၣ်ဘၣ်, တဲဝဲနမုၢ်ဂၤန့ၣ် ထးခိၣ်ကၠါကိာ်ပူၤကၠါန့ၣ် သးဒီဒိၣ်က့ၤဒီးတမုာ်ဘၣ်န့ၣ်, သးတဒီဒိၣ်ဒီးအီၤဘၣ်. တဒီဒိၣ်ဒီးမၤတသ့ဃီဘၣ်, မၤတသ့ဘၣ်ဒီး မၤသ့ဧါ, ဒီးမၤတသ့ဘၣ်ဒီး ယတဲမၤတသ့, ပှၤဟဲသံကွၢ်နၤဒီး အဝဲန့ၣ် ဟ့ၣ်လီၤကီယၤ ဖဲထူတပျံၤ ဒီး radio တဖျၢၣ်, ဒီးတိၢ်ယဲၢ်ပီၢ် တိၢ်ယဲၢ်ပီၢ်ခံခါန့ၣ် အပှ့ၤဖးဒိၣ်, နသူအီၤသ့, တဘျီဒီး ယမိၢ်တဲဘျီဒီး အဖဲတပျံၤဒီး အ radio တဖျၢၣ်ဒီး ယဟ့ၣ်က့ၤလီၤ. တိၢ်ယဲၢ်ပီၢ်ယဟ့ၣ်အီၤတဟံးဘၣ်ဒီး တဟံးဒီးယဲၢ်ပီၢ် နမ့ၢ်တဟံးဆိဆိ ယဟံးအီၤ, ယဟံးလီၤဆါန့ၣ်လီၤ. ယတတဲတၢ်နီတမံၤလၢၤဘၣ်. ဒီး တၢ်လ့ပစီန့ၣ်အိၣ်အမျိုးမျိုး, အဝဲန့ၣ်မၤလီၤယၤ အဲၣ်ဒိးထံၣ်ယၤတဲ ယတလဲၤနီတဘျီ ယတကနၣ်ဃုာ်ဘၣ်, အဟံၣ်ဒီးပဟံၣ်န့ၣ်ကးလီၤ, အဟံၣ်ဒီးယဝဲၢ်ဟံၣ်န့ၣ်ကးလီၤ, အဝဲအိၣ်လၢ အဖါတံၢ်ဟံၣ် ယဲယအိၣ်လၢယဝဲၢ်ဟံၣ်, ယတလဲၤကနၣ် အဝဲန့ၣ်တဟဲကီဘၣ်. ဒီးပတဲလၢအဖုၣ်န့ၣ် တၢ်လ့ပစီလၢနမၤနၢၤအီၤသ့န့ၣ်မ့ၢ်ကစၢ်ယွၤ မၤစၢၤနၤလီၤ. ယသ့ၣ်နီၣ် ယမိၢ်တဲဝဲ နမ့ၢ်ကတိၤတၢ် ပှၤပိာ်ခွါန့ၣ်အိၣ်ဘူးဘူးတဂ့ၤ, အိၣ်ဘူးခဲ မၤလီၤပှၤဟဲအဲၣ်ဒိးထံၣ်နလဲၤဖီၣ်ဘၣ်နၤ, နတွ့ထီၣ်တၢ်ဝဲန့ၣ်ဒီး လဲၤတဘူးဘၣ်. တၢ်ဝဲန့ၣ် တၢ်လီၤပျံၤလီၤဖုးဖးဒိၣ် နသးမ့ၢ်ယဲၢ်န့ၣ်ပာ်လီၤ. ဒီးဝံၤလီၤ, ဝံၤဒီးတုၤဆၢကတီၢ်ဘၣ်, ဆၢကတီၢ်ဘၣ်ဒီး လၢယထီၣ်ပှၢ်အစိၤလီၤ. ယအိၣ် 25 နံၣ်, ဒီးယတဲယဝဲၢ်န့ၣ် ယအိၣ်ဒီးအဝဲတဲဒၣ် ယအဲၣ်ဒိးပှၤဝဲန့ၣ် မ့တမ့ၢ်ပှၤဝဲန့ၣ် ယအဲၣ်ဒိးဖျီဒီးနၤ, ဒီးယမ့ၢ်ဖျီန့ၣ် နမိၢ်ကအဲၣ်လီၤ. လၢညါနတခွါတဂၤ နမိၢ်တအဲၣ်ဘၣ် ဒီးနတမၤကီဘၣ်. နသးမၤ, နမ့ၢ်တမၤန့ၣ်သ့ဧါ, မ့ၢ်တသ့ဘၣ်လံတမံၤမံၤန့ၣ် ယကဖျီနၤ. ယတဲအီၤတဘၣ်တၢ်နီတမံၤ, တမၤယၤတၢ်နီတမံၤ, ယတမၤတၢ်နီတမံၤ, ယပာ်တ့ၢ်အီၤဒီးအဝဲအိၣ်တ့ၢ်. ယတဲအီၤ ယဲယကွၢ်တဘျီတဘျီ အဆ့ၣ်န့ၣ်မ့ၢ်တဂ့ၤဒီး ယပာ်တ့ၢ် ယတဲ ယတမၤဘၣ်. ဒီးယဝဲၢ်န့ၣ် တ့ယၤဖျီယၤ ကၠးကၠးနးနး ယအိၣ် 25 နံၣ်, ဖျီယၤဝံၤ ကၠးကၠးနးနးတဘျီဃီဒီး ပအိၣ်ဒီးဟံၣ်ဒီးဃီ, အဝဲန့ၣ်တပတီၢ်ဝံၤလံ. လၢခံတခါဒီး တုၤပအိၣ်ဒီးဟံၣ်ဒီးဃီဘျီ တၢ်ကီတၢ်ခဲအိၣ်မျိုးမျိုး, ယဲယဖိခွါပၢ်န့ၣ် အဝဲအသးဂ့ၤ တဲတၢ်အမျိုးမျိုး, တဲဆဲးခွဲးနၤမျိုးမျိုး, ဟးကတိၤတၢ်လၢနကနၣ်တမုာ်န့ၣ် အမျိုးမျိုးကလုာ်ကလုာ်, သနာ်က့န့ၣ် ယတသးဒိၣ်အီၤဘၣ်. မ့ၢ်တဲတၢ်ဒီး ယကနၣ်မ့ၢ်တမုာ်ဒီး ယဟးသဒၣ်အီၤဆံးဘၣ်န့ၣ်, ယမ့ၢ်ဟဲက့ၤဒီး အိ မ့ၢ်နသးဒိၣ်တၢ်ဃီဧါ, မ့ၢ်သ့ၣ်ညါလၢနကနၣ်တမုာ် ပတတဲကီဘၣ် ဆိနကနၣ်မုာ်ဧါ, အဝဲတဲယၤ, ဒီးဝံၤဒ်န့ၣ်လီၤ. ဒီးအဝဲန့ၣ်ဖံးတၢ်မၤတၢ်န့ၣ် တၢ်ကီတၢ်ခဲဘၣ်အီၤန့ၣ် တမ့ၢ်တၢ်ကီတၢ်ခဲဘၣ်, အဝဲဃုန့ၢ်တၢ်ကီတၢ်ခဲ, တၢ်တခါလၢပှၤတဲအီၤမၤတဂ့ၤ နမၤတသ့န့ၣ် ကမၤလီၤ, မၤတုၤအကဲထီၣ်လီၤ. မ့ၢ်တကဲထီၣ်န့ၣ် မ့ၢ်ဘၣ်ကီဘၣ်ခဲဒီး ယဘၣ်လူၤပိာ် တုၤအဝဲတၢ်ဖီၣ်အီၤလီၤဘၣ်လၢဃိာ်ပူၤတြၤပူၤန့ၣ် အဝဲတလဲၤဘၣ်, အိၣ်ဃိာ်ပူၤန့ၣ်လဲၤသ့ဧါ, ယဘၣ်လဲၤ ယလဲၤတုၤလၢဃိာ်ဒိၣ်အိၣ်, ယလဲၤတုၤလၢညိၣ်မူညိၣ်စၢအိၣ် ခဲဒၣ်ခဲဆ့, ယလဲၤလီၤ. ယလဲၤပှၤတဲယၤ နလဲၤလၢညိၣ်စၢအိၣ်န့ၣ် နကူဖျိးခံန့ၣ် ပှၤဘၣ်အဲၣ်ဧါ. ယတဲအီၤ ယလဲၤယခံတဖျါဘၣ်န့ၣ် ညိၣ်စၢတထံၣ်ယခံဘၣ်, ယခံဘၢမးလၢဖျိးခံန့ၣ် ယလဲၤ, ဖဲန့ၣ်အန့ၣ် ယကူဖျိးခံလံ, ယကူဖျိးခံန့ၣ် တုၤလၢခဲန့ၣ်အိၣ် 14 နံၣ်န့ၣ်မး, ယလဲၤ ယလဲၤဒီးကတိၤတၢ်လၢညိၣ်စၢမနုၤမတၤဒီး တဲလီၤကျဲၤလီၤန့ၢ်ယၤရဲၣ်န့ၢ်ကျဲၤန့ၢ်တၢ်လၢယဂီၢ်, တၢ်သ့ၣ်တဖၣ်န့ၣ် ယဘၣ်ခီဖျိကီကီခဲခဲ, အဝဲဘၣ်ဆူးဘၣ်ဆါန့ၣ် ယဘၣ်လဲၤလၢကသံၣ်သရၣ်ဖးဒိၣ်အိၣ်, ယဘၣ်လဲၤလၢဆ့ယိၤအိၣ်, ယဘၣ်တၢၣ်ပီၣ်တၢ်န့ၣ် အိၣ်ဒၣ်ယလဲၤ, အဝဲန့ၣ်ယသ့ၣ်ညါလၢမ့ၢ်ကစၢ်ယွၤဆှၢယၤခဲလၢာ်လီၤ. မ့မ့ၢ်ယကစၢ်န့ၣ် ယလဲၤတသ့ဘၣ်, ယလဲၤအိၣ်လၢကီၢ်ပသံၣ်မၠါမးန့ၣ် လၢပသးပှၢ်ထီၣ်ကတီၢ်တမ့ၢ်ပဖိသၣ် လၢကီၢ်ပသံၣ်မၠါမးန့ၣ် ဖဲန့ၣ်ခါန့ၣ် တၢ်ကူၣ်ဘၣ်ကူၣ်သ့တထုကါဒံးဘၣ်, ကီၢ်ပသံၣ်မၠါမးန့ၣ် အဟံၣ်ဂ့ၤတအိၣ်နီတဖျၢၣ် အိၣ်ထဲအဃိာ်သံဃာ်သံ, နလဲၤကီၢ်ခဲအိၣ်ထဲတၢးလီၤ သရၣ်သမါဟံၣ်သရိာ်ဒီးအိၣ်ထဲတၢးကပြုၢ်ကပြီၤ, အမီၢ်တကါန့ၣ် ယက့ၤကွၢ်မးကယံၤဂံၢ်ကွၢ်လၢ ကၠိကရၢၢ်ပူၤန့ၣ် အမီၢ်တကါအိၣ်လၢ 16 ခိၣ် 7 ခိၣ်ဃုာ်ဒီးတၢ်ဆါဟံၣ်ကါမနုၤမတၤ, ဖဲန့ၣ်စိၤခါန့ၣ် တၢ်မနုၤမးတအိၣ်ဘၣ်, ကဘၣ်လဲၤလၢရူလီၤန့ၣ် တဘျီလဲၤတဘူး, မၢယလဲၤယလဲၤ, တၢ်ယၤန့ၣ် ဝူၢ်ထါ ယအိၣ်ဘှံးလၢ ဝူၢ်ထါလီၢ်လံ ယလဲၤ, ဒီးယသ့ၣ်နီၣ်တဘျီယတဲ ယလဲၤဒီးတၢ်အိၣ်ဖှိၣ်ဖးဒိၣ်ခိအံၤ ဆဲးကဘၣ်လၢလၢၢ်ဒိၣ်န့ၣ်, ပဘၣ်ယဘၣ်ဟဲက့ၤဆှၢဒၣ် KBC အသရၣ်သမါန့ၣ် ကဟဲကွၢ်တၢ်လီၢ်တၢ်ကျဲဒီးကဟဲတၢၣ်ပီၣ်တၢ်, မ့မ့ၢ်လၢ တီအူခီန့ၣ် သရၣ်တဂၤကဘၣ်လဲၤဆှၢဝဲဒၣ်ပကူအသရၣ်သမါတဂၤခံဂၤလၢကလဲၤတၢၣ်ပီၣ်တၢ်, ဒီးပလဲၤဒီးခဲန့ၣ်ခါန့ၣ် ထီၣ်လၢယခ့ၣ်န့ၣ် ယလဲၤဒီးယသကိးမုၣ်မုၣ်ကလၢ ယတဲယခၢၣ်စၢၣ်အ့ဖီန့ၣ် အဝဲန့ၣ်အိၣ်လၢလၢၢ်ဒိၣ်န့ၣ် ထီဘိအဝဲဟး အမၤကၢ်ပှၤလၢဟဲလီၤလၢကစၢၢ်ခိၣ်န့ၣ် အဝဲမ့ၢ်အမၤကၢ်လံန့ၣ် နဘၣ်သ့ၣ်ညါလီၤ. ဖဲန့ၣ်စိၤခါန့ၣ် လီၤတဲာ်အူန့ၣ်ဝံအသွံၣ်ထံအိၣ်ဒံး အစိကမီၤအိၣ်ဒ်န့ၣ် ပမ့ၢ်တဲလီၤလၢ ပဝဲပမ့ၢ်သ့ၣ်နါအဖှဲးဝဲန့ၣ်ဆူၣ်ဒီး အဝဲထီၣ်ခါ ဒီး ခၢၣ်စၢၣ်အ့ဖီန့ၣ် အိၣ်ဝဲဒၣ်လၢလၢၢ်ဒိၣ်န့ၣ် အဝဲ ယီၢ်မ့ၢ်ဝဲဒၣ်န့ၣ် တၢ်မဲာ်ချံလၢန့ၣ် ခဲလၢာ်ခဲဆ့လီၤ. သုးခိၣ်သုးနၢ်န့ၣ် ယ့နံဒီးအီၤဒီး ယီၢ်ဝဲသ့မး ယီၢ်ဝဲသ့ပစံးတၢ်န့ၣ် ဖံးလို့ရတယ် ပြောလို့ဆိုလို့ရတယ်. ယက့ၤလီၤတဘျီတုၤဒီး ယတဲခၢၣ်စၢၣ်အ့ဖီဧၢ ယဘၣ်ဟဲက့ၤကနၣ်တၢ်ကစီၣ်န့ၣ် ပှၤ KBC တဲလၢယဘၣ်ဟဲလ့လၢ်ကွၢ်တၢ်ကစီၣ်န့ၣ် တလိၣ်ပလ့လၢ်ပှၤဂၤနၤဒီးယၤ ပမ့ၢ်လ့လၢ်ဝံၤလီၤ. အဝဲကိးထီၣ်လိာ်သးဒီး ကိးပျိဒီးယၤသၢဂၤဒီး ပလဲၤဆူထီၣ်လၢယရူလီၤ. ပလဲၤဒီး အဝဲသ့ၣ်တဲတၢ်ဂ့ၢ်တၢ်ကျိၤ မနုၤမတၤလၢတၢ်ခိအံၤဆဲးကကဲထီၣ်ဒ်အံၤဒ်န့ၣ်ဒီး ပှၤဟ့ၣ်အီၤ အဖျူၣ်လဲၤမးတဘျီဃီလီၤ. ဘျီဒီးအဝဲဟဲက့ၤတဲပှၤက့ၤလၢာ်ဒိၣ်န့ၣ် ကီၢ်ခိၣ်ကီၢ်နၢ်လၢအမ့ၢ်တၢ်သးခုကစီၣ် ကီၢ်ခိၣ်ကီၢ်နၢ်သ့ၣ်တဖၣ်, ဒီးသရၣ်လၢတီအူတဂၤနာ်က့ ဟဲဆှၢတီအူအသရၣ် အဝဲဒၣ်ပက့ၤပတဲ ပတဲဝံၤခဲလၢာ်ခဲဆ့လံ ကဲထီၣ်လံ တဘျီဒီးပဟဲက့ၤလီၤ. သရၣ်တဂၤန့ၣ် ဟဲက့ၤဒီးယၤ ပက့ၤတုၤလၢကိကဝါဒီး ဖဲန့ၣ်စ့ၢ်ကီးတိၢ်တအိၣ်ဘၣ်, နဘၣ်ခီချံ, ချံအီၤန့ၣ် ဘၣ်ခီပဒိၣ်ပှၤနၤဧၢ, ပှၤဆှၢပဒိၣ်ဟုသးမ့ၢ်သုးဖိတရၢ ဘၣ်ခီတၢ်လီၤ, ခီတၢ်သရၣ်သမါဒီးသးဝံၤမ့ၤလီၤ, ပဟးထီၣ်လၢဂီၤခီဂီၤဂီၤ, သးဝံၤမ့ၤဒီးမၤတဘၣ်ဒီး ပှၤဖီမ့ၤ, ပှၤဖီမ့ၤလၢဆံကၢၢ်နံၤဖဲန့ၣ်, ဒီးပှၤသးပှၢ်တဂၤတဲပှၤဒ်အံၤ, သုဝဲခံဂၤမးဒီး သုမ့ၢ်တအီၣ်မ့ၤန့ၣ်ဂ့ၤလီၤဒီး အီၣ်ဘၣ်စၢၤမ့ၢ်ကိၢ်ဘီတစဲးတမှဲ, ပကဒုးအီၣ် KBC အခိၣ်နၢ်ရၢဒီး, ဒီးပကွၢ်လီၤပမဲာ်ဒီး ဝဲန့ၣ်တၢ်သးဝံၤပသးမံၤန့ၣ် ပခိးတၢ်တုၤလၢမုၢ်ထူၣ်ထီၣ်လံဒီး, ဒီးပတဲဒီးဂ့ၤလီၤဒီး ပခိၣ်ပနၢ်သရၣ်သမါမ့ၢ်အီၣ်ဘၣ်န့ၣ် မ့ၢ်တၢ်ဂ့ၤလီၤ, ပဝဲန့ၣ် ပမ့ၢ်တအီၣ်ဘၣ်န့ၣ် ပအိၣ်သ့, ဒီးသရၣ်ဒီးယၤခံဂၤန့ၣ်ဒီး ပကွၢ်လီၤပမဲာ်ဒီး ပအီၣ်လၢညၣ်ဃ့ဒီးမ့ၢ်ကူၣ်ဘီတခါ, ပအီၣ်ဒီးဝံၤတဘျီ, အန့ၣ်ဘၣ်မနုၤပတၢ်ဟဲခီဖျိ, ဒီးပသ့ၣ်နီၣ်ထီၣ်တၢ်ဝဲမ့ၢ်ကစၢ်ယွၤအတၢ်ပၢတၢ်ဆှၢပှၤလီၤန့ၣ်, ကစၢ်ယွၤအတၢ်မၤန့ၣ်မ့ၢ်မၤလၢတၢ်သူၣ်ဂ့ၤသးဝါ တၢ်သူၣ်တုၤလီၤသးတုၤလီၤန့ၣ်, တဘၣ်တၢ်နီတမံၤဘၣ်, တၢ်ဘျုးတၢ်ဖှိၣ်ဟဲလီၤ. တမံၤဂ့ၤတမံၤဂ့ၤန့ၣ် ပတဲတၢ်ဒီးတၢ်အါဒီးတၢ်အါလီၤ. ကစၢ်ယွၤဆှၢပှၤ တုၤလၢပဘၣ်တၢ်ကီတၢ်ခဲ ပလဲၤလၢ campaign လၢ ကီၢ်ပသံၣ်မညီမးအဆၢကတီၢ်န့ၣ် တၢ်မၢပှၤနၤအံၤ တၢ်တသးမးပှၤဘၣ်မး, တဘျီဘျီန့ၣ် ပှၤကညီန့ၣ်မၢအီၣ်နၤ ပှၤဟီၣ်ခိၣ်ဖိန့ၣ် မၢအီၣ်နၤတသးမးနၤဘၣ်. နမ့ၢ်တွ့န့ၣ်လီၤမဲာ်ဆှး, နလဲၤတၢ်လၢကိၣ်စလဲၣ်, နလဲၤတၢ်လၢပှၤအါဂၤခၢၣ်စး, ပှၤတဟ့ၣ်နၤလဲၤမး, ပှၤတဟ့ၣ်နၤထီခၣ်စး, ပှၤဟ့ၣ်နၤလံာ်ဖိတက့ဒီး ပှၤဟ့ၣ်နၤ န ဝန်ထမ်းခ န့ၣ် ကိုယ်ကျိုးစွန့် ဝန်ထမ်းခ တဘ့ၣ် လၢကီၢ်မ့ၢ်လီၤမး, ဟ့ၣ်နၤတၢ်ဝဲန့ၣ်ဒီး နလဲၤဒီးတမ့ၢ် ဘောင်ဝင် တရားဝင် တကွဲးလီၤလၢယဆှၢလီၤပှၤဝဲဒ်န့ၣ် နလဲၤနအိၣ်ဒီးနမဲာ်အံၤနါအံၤ, သနာ်က့ဒီးတၢ်သ့ၣ်တဖၣ်န့ၣ် ပမၤဘၣ် ပူၤထီၣ်ဂ့ၤဂ့ၤဘၣ်ဘၣ်, ခဲပမ့ၢ်ထံၣ်သရၣ်သမါလၢ KBC ခိၣ်နၢ်ရၢမး, မ့ၢ်ထံၣ်ယၤန့ၣ် တၢ်သးခု နုာ်ဆဲးယၤ လၢပျၢၤလီၤ မ့ၢ်ထံၣ်နၤန့ၣ် နဘၣ်ကိးလီၤနခိၣ်တစဲး နမ့ၢ်အပျဲၢ်, ခဲဘျီန့ၣ်ဒီး ပအိၣ်ဒၣ် level ဒ်န့ၣ်လီၤ, ပအိၣ်ပျီၣ်လီၤ. ယအဲၣ်ဒိးစံးဒ်လဲၣ်န့ၣ် ကစၢ်ယွၤန့ၣ် ဖဲဒၣ်မၤလီၤ ယဲန့ၣ် ယဖိသၣ်ယအဲၣ်ဒိးကဲထီၣ်သူနာပြု, ယအဲၣ်ဒိးကဲသူနာပြုန့ၣ် ယအဲၣ်ဒိးကဲကဒီးလၢ စစ်သူနာပြု, ယကွၢ်ကူကၤတၢ်န့ၣ်ဂ့ၤ ယသဘောကျ, သနာ်က့ပှၤဆှၢထီၣ်သူနာပြု ဦးနေဝင်း မၤ ငြိမ်းချမ်းရေး န့ၣ် ဃ့ကိးဝဲဒၣ် တိုင်းရင်းသားပြည်နယ်သား လျှောက်သူနာပြု, ဒီးယလဲၤဆှၢကီးလီၤ. ခဲန့ၣ် ယလဲၤဆှၢဒီးပှၤတဲယၤ နသးတပှဲၤထီၣ်ဘၣ်, နမ့ၢ်အိၣ် 19 နံၣ်ဆံအဖီခိၣ်မး 19, 20, 21, 22 ဒ်န့ၣ် မၤနဆှၢသ့, ပှၤသးစၢ်ကတၢၢ်န့ၣ် ကဘၣ်မ့ၢ် 19 နံၣ်, ဖဲန့ၣ်ယတအိၣ် 19 နံၣ်ဘၣ်ဒီး ယဆှၢက့ၤလၢ တိုင်းရင်းသားဖွံ့ဖြိုးရေး ကၠိန့ၣ် ပဘၣ်အိၣ် 15 နံၣ် တုၤလၢ 19 နံၣ်, ဒီးယန့ၢ်ဒၣ်လၢ ကၠိသရၣ်မုၣ် မဖံစလီး, ဒီးယဖိခွါပၢ်န့ၣ် ယမ့ၢ်တဲ မ့ၢ်နမ့ၢ်ကဲဘၣ် အန့ၣ် စစ်သူနာပြု နကန့ၢ်ဘၣ်လၢပှၤသုးဖိဃးသံတဂၤတဲယၤဒ်န့ၣ်, အမ့ၢ်ကီးလီၤ ကစၢ်ယွၤအတၢ်ကတဲာ်ကတီၤ, ပမ့ၢ်ကဲဘၣ်သူနာပြုမ့ၢ် ပကန့ၢ်ဘၣ်သုးဖိဃးသံဧါမ့ၢ် ကန့ၢ်ဘၣ်လၢခီၣ်တူာ်တကပၤလံဧါ ပတသ့ၣ်ညါဘၣ်. တၢ်ခဲလၢာ်ခဲဆ့န့ၣ် ကစၢ်ကတဲာ်ကတီၤတၢ်လၢပဂီၢ်, ယဲယနီၢ်ကစၢ်ဒၣ်ဝဲန့ၣ် ယဘၣ်ဘျုးဘၣ်ဖှိၣ် ယဘၣ်ကီဘၣ်ခဲ မနုၤမနုၤသနာ်က့န့ၣ် တမ့ၢ်တၢ်ကီတၢ်ခဲလၢယဂီၢ်နီတခါ, တုၤလၢယအိၣ်ခဲအံၤန့ၣ် တၢ်ဘျုးတၢ်ဖှိၣ်လီၤ. တနံၤတနံၤ ယတိၢ်တအိၣ်ဘၣ် ယကွၢ်န့ၣ်ထၢၣ်ပူၤန့ၣ် တအိၣ်ကိးမုၢ်နံၤဒဲးတအါဘၣ်. 4000 5000 တကလးန့ၣ် တဟါမၢ်နီတဘျီဘၣ် ယတိၢ်အိၣ်ဒၣ်ထီဘိ, ဖိမုၣ်ဖိခွါဆှၢ တံၤဖိသကိးဖိ မၤဘူၣ်မၤတီၢ်, ပမ့ၢ်မၤဒီး ယမ့ၢ်ထံၣ်ပှၤဒီး ယမၤဘူၣ်ပှၤဆူတၢ်မဲာ်ညါတဆီတဆီ, မၤဘူၣ်မ့ၢ်စှၤလီၤလံ မ့ၢ်အိၣ်တ့ၢ် 1000 2000 ဒီး ယအိၣ်ကတီၢ်, တၢ်ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤတၢ်လၢ အဆၢကတီၢ် အဆၢကတီၢ်ဒၣ်ဝဲလီၤ. ဆၢကတီၢ်မ့ၢ်တဘၣ်ဒ်န့ၣ် နမျီၢ်လ့ၣ်သနာ်က့န့ၣ် တဟဲတုၤဘၣ်. အဃိဒီးပဆၢဂ့ၤဆၢဝါက့ၤ ပဆီတံၢ်သီတၢ်အိၣ်ဖှိၣ်, ယဆၢဂ့ၤဘၣ်အဒိကတၢၢ် ယဖိဒိၣ်သရၣ်ဒိၣ်လီၤ ကတဲတၢ်တဘျီကမၣ်ဘၣ်လံ, ယဟ့ၣ်အညါတၢ်ဆၢကတီၢ် တဲဝဲသးကမၤ 10 မံးနံးဒီး ယတဲအီၤ 15 ခဲန့ၣ် မၤတၢ်ကိၢ် 20 30 လံ. အဝဲဆ့ၣ်နီၤဒီးအသးကကိၢ်လီၤ. မ့ၢ်ယတဲတၢ်ဒ်ဘၣ်တဘၣ်တသ့ၣ်ညါဘၣ်. သနာ်က့န့ၣ် ယဲန့ၣ်ယမီထိၣ်မ့ၢ်ဝဲဒၣ် စၢ်ဧၢ ထၢန့ၢ်ယကျဲ ဖဲဒၣ်ဘၣ်နသးလီၤ. တၢ်ဖံးတၢ်မၤစ့ၢ်ကီး ဖဲဒၣ်လီၤဘၣ်ယၤဃုလီၤ. ယဟးမၤတၢ်ဒ်လဲၣ်ဒ်လဲၣ်န့ၣ် ယပာ်ဒၣ်လၢကစၢ်ယွၤဃုန့ၢ်ယၤလီၤ. ယမၤတၢ်မ့ၢ်တသ့နာ်က့ ယလဲၤအိၣ်လၢ ကီၢ်ပသံၣ်မညီမး တမ့ၢ်ယတၢ်အိၣ်ဖှိၣ်ဖိဘၣ်. မ့ၢ်ယသိၣ်လိ Sunday School ယတဲ လံာ်စီဆှံကၠိဖိအိၣ်ဂီၢ်မုၢ် တၢ်ကိၢ်ခါသရၣ်မုၣ်သၢအိၣ်ဂီၢ်မုၢ်တဲ မ့ၢ်စံးဒ်န့ၣ်န့ၣ် ပှၤကပာ်ယၤလၢ မုၣ်ကွၢ်ဖိဆံးကရၢ ယဝၤတဲ အမ့ၢ်ပာ်မုၣ်ကွၢ်ဖိဆံးကရၢန့ၣ် ယမါန့ၣ်လဲၤဘှီန့ၣ် ယဟံၣ်လၢသု လံာ်စီဆှံကၠိကရၢပူၤ တဘၣ်မၢအိၣ်လၢဟံၣ်တဂ့ၤ တၢ်ကီ ယတမၤ လၢခံဒီး ပှၤတဲအနၤန့ၣ် ပ ယဖျိထီၣ်လံာ်စီဆှံကၠိဝံၤလီၢ်ခံမး, မ့ၢ်စ့ၢ်န့ၣ်နၤန့ၣ် နဘၣ်လဲၤကွၢ်ပှၤဆါလၢစ့ယိၤ, တနွံတဘျီနဘၣ်လဲၤဘါစၢၤပှၤဆါသ့ၣ်တဖၣ်တၢ်စ့ယိၤ, ယတဲယမ့ၢ်လဲၤယဘါထဲပှၤကညီထဲပှၤခရံာ်ဖိ, မ့မ့ၢ်ပယီၤတဘါဘၣ်, ဘၣ်မနုၤဃိလဲၣ်, တမ့ၢ်ဘၣ်မး ယတဲအီၤယဘါပယီၤကျိာ်တဘၣ် ယဘါတၢ်ထဲပှၤကညီ, မ့ၢ်လဲၤဒီးစိာ်ဃုာ်ဒီးလံာ်ဒၢတဖျၢၣ်တဖျၢၣ်တဖျၢၣ်, တဖျၢၣ်န့ၣ်နထၢန့ၣ်တပီၢ်ခံပီၢ်သ့ တရွဲၣ်သ့ကလီၤ, တထၢန့ၣ် ယဲၢ်ပီၢ်သ့ကလီၤ, ဘၣ်မနုၤခံခဲန့ၣ်န့ၣ် တိၢ်တၢ်ဘိအိၣ်ဒံး, ပမ့ၢ်လဲၤဒီးပမၤပလံာ်ဒၢတဖျၢၣ် ပထၢန့ၣ်တရွဲၣ်တရွဲၣ်တရွဲၣ် ပလဲၤဘါစၢၤပှၤဆါဖဲအံၤတဂၤတရွဲၣ်, တဂၤတရွဲၣ်ဒ်န့ၣ် စးမၠိ, တၢ်ဝဲန့ၣ်ဒီးယမၤသ့ ယတဲအီၤ, ယမၤသ့ယကမၤဝဲန့ၣ်တခါ, ပယီၤလိာ်ယဘါတသ့ဘၣ် ယတဲအီၤ ယတဲတသ့, နမၤတၢ်လၢပဒိၣ်ကၠိ 18 နံၣ် နတဲပယီၤကျိာ်တဘၣ်, ယတဲဘၣ် ပယီၤကနၣ်မးတကဲလၢၤဘၣ်ခီ, နယွၤတၢ်ကတိၤန့ၣ် တဒ်သိးပှၤကညီတၢ်ကတိၤဘၣ် ယတဲအီၤ, ပတဲမ့ၢ်တဘျ့တဆှီန့ၣ် ယသ့ၣ်နီၣ်ထီၣ်လၢ သရၣ်ဒိၣ်အီနၢၣ်တဲယၤ မၤဧၢ ပှၤမ့ၢ်မၢနၤန့ၣ် နမၤမ့ၢ်တဘၣ်တခါန့ၣ် မၤဒ်နမၤဘၣ်အသိးဒီးဝံၤလီၤ, ယလဲၤလၢမုၢ်န့ၣ် ပှၤလဲၤတၢ်အိၣ်ဖှိၣ် ပှၤဃုထၢထီၣ်ယၤလၢယဘၣ်ဆှၢတၢ်ဘါပိာ်မုၣ်ကရၢ, ယတဆှၢနီတဘျီ သရၣ်မုၣ် သရၣ်မုၣ်ဖီအ့ၣ် သရၣ်အီနၢၣ်အမါန့ၣ် ပှၤဃုထၢထီၣ်ဘၣ်ဘါထုကဖၣ်ဒီး သရၣ်ဒိၣ်အီနၢၣ်ဒီတနၤသးမံတန့ၢ်သးဆိကမိၣ် တၢ်လၢမၤအဲမုၢ်စ့န့ၣ် ဟီတြါပယီၤကျိာ်ဘါကဘၣ်ကီဧါ, တၢ်လၢယမါသရၣ်မုၣ်ဖီအ့ၣ်န့ၣ် တဘါဘူတၢ်ပယီၤလိာ်နီတဘျီဘၣ်, သးသးကိၢ်လၢပှၤခံဂၤအံၤလီၤ, ခဲမုၢ်ဆ့ၣ် မုၢ်ထူၣ်တၢ်ဘါကမၤဒ်လဲၣ်, ပှၤဂီၢ်မုၢ်အိၣ်အါကံနၤ အိၣ်ထဲပှၤမုၢ်ဒီးရခၢၣ်တရၢမး, ဒီးပှၤလၢဝူၣ်ထါတရၢအိၣ်, ဒီးပဝဲပလဲၤပှၤသမုၢ်လၢကီၢ် ပသံၣ်မၠီမၠး ခွ့ရှဲၣ်ပှၤပာ်တနီၤ, ဒီးယဲယမၤသ့ ယတဲအီၤ ကီၢ်ပသံၣ်မၠီမၠး ပှၤမုၢ်ဖိဝဲဖျိထီၣ်လံာ်စီဆှံကၠိအိၣ်အါမး, ယဃုထၢထီၣ်သရၣ်ဒိၣ်သါထ့, သရၣ်ဒိၣ်သါထ့ နတဲပှၤကညီကျိာ်ဘၣ်, မၤဧၢ ပထီၣ်လၢ ကိၣ်သးဘျုးကၠိ ပဖျိထီၣ်ဖျိအီၤကိၣ်သးဘျုးလံာ်စီဆှံကၠိ ပတဲတဘၣ်ဘၣ်မနုၤ နဘၣ်မၤစကဘျၣ်, ယမၤယစကဘျၣ်ဒီးသရၣ်မုၣ်ဖီအ့ၣ်နၤ ကဲဒ်အဝဲမၤသ့မး, ယမၤယစကဘျၣ်ဒီးတဘျီ ပှၤသဘောကျနၤ, ယတဲလၢပှၤကညီကျိာ် သရၣ်ဒိၣ်သါထ့အီၤန့ၣ် တဲလၢမုၢ်ကျိာ် ပှၤသဘောကျဒီးဝံၤတဘျီလီၤ. တၢ်န့ၣ် ကစၢ်ယွၤဟ့ၣ်နၤတၢ်သ့ၣ်ညါ ယသ့ၣ်နီၣ်ထီၣ်သရၣ်ဒိၣ်အီနၢၣ်ညူၣ်တဲ, မၤဧၢ ဖဲနမၤသ့တခါခါဒီးမၤအီၤန့ၣ် ယမၤသ့ပှၤကညီကျိာ်န့ၣ် ယမၤပှၤကညီကျိာ်, အဃိတၢ်လီၢ်တပူၤလၢ်လၢ်န့ၣ် ယဟးဘါတၢ်ပှၤကညီမ့ၢ်မၢယဘါထုကဖၣ်န့ၣ် ယဘါပှၤကညီကျိာ် တၢ်နကွၢ်လီၤလၢတၢ်မဲာ်ညါ, ကညီခရံာ်ဖိဘျၢထံတၢ်ဘါယွၤသရိာ်ဒီးဘၣ်ဘါလၢပှၤကညီကျိာ်, ယလဲၤလၢမါဒလ့ လၢယလဲၤပိာ်သရၣ်မုၣ်ကရံထၣ်ခံ အဝဲဘၣ်ဟီတရါ, ယဘၣ်ဘါတၢ်, တၢ်လၢမါဒလ့န့ၣ်မ့ၢ်ဝဲဒၣ် ကီၢ်ပယီၤဝ့ၢ်ခၢၣ်သး, သနာ်က့န့ၣ် ဘါတၢ်လၢပှၤကညီကျိာ်အစးဆုံး ပယီၤတဖျၢၣ်မးတပာ်ဘၣ်, နလဲၤသရိာ်ဂၤန့ၣ် ဘါပှၤကညီတစဲးဖိ ပယီၤတစဲး, ပှၤကညီတစဲး ပယီၤတစဲး, ပှၤကညီသရိာ်လီၤဝဲန့ၣ်, ဒီးယလဲၤလၢကလ့ဒီးယလဲၤဘါယွၤ, ယလဲၤဘါယွၤတဘျီန့ၣ် ကလ့အသရၣ်တဂၤန့ၣ် ဆီတဂၤန့ၣ် အဝဲသ့ၣ်ညါယၤ, လဲၤအိၣ်ဘၣ်လၢဝ့ၢ်တကူၣ်ဒီးလဲၤလၢပသံၣ်တုၤမး, တဲဒၣ် ယဘၣ်ဘါထုကဖၣ်တၢ်, ယတဲ ဟုတ်ပြီ ကယလိၣ်ဝဲဆုတောင်းမယ်နော်, ယဘၣ်ဒဲး အဝဲတဲဒီး ယဘါလၢပှၤကညီကျိာ်ဒီး ယမၤအါမံၤဒီး ယမၤတဂၤ, ဆီဒီးတနၢ်ပၢၢ်ပှၤကညီလိာ်နီတဖျၢၣ်ဘၣ်န့ၣ် သ့ဝဲလီၤန့ၣ် ကစၢ်ယွၤနၢ်ပၢၢ်, အဃိစံးဘျုးကစၢ်ယွၤဖးဒိၣ်ဖးဒိၣ်, စံးဘျုးဘၣ်သရၣ်ဖးဒိၣ်ဖးဒိၣ်လီၤ. ကစၢ်ယွၤကထၢန့ၢ်ပကျဲ, ကစၢ်ယွၤကထၢန့ၢ်ပှၤတၢ်ဖံးတၢ်မၤ, တၢ်လၢပမၤသ့န့ၣ် ပမၤအဂ့ၤကတၢၢ်န့ၣ် မ့ၢ်တၢ်ဘျုးတၢ်ဖှိၣ်လီၤ.